လၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် လၢနသုကပှဲၤဒီးတၢ်အံၣ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံနီၢ်ဂၤဒဲးန့ၣ်တက့ၢ်. တၢ်တဲဖိလၢယကတဲအီၤအခါအံၤန့ၣ် အခိၣ်တီမ့ၢ်ဝဲဒၣ် တၢ်တ့ၤဒီး တဲပြဲၢ်လၢပှၢ်ဒိၣ်ပှၢ်ယီၤအပူၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပှၤဝဲအံၤ အီၤလၢဒုးအီၤလၢလီၤနၤ. ဘၣ်ဆၣ်သနာ်က့ တၢ်လၢသရၣ်စီၤယၤမၢ်အံၤန့ၣ် ယသးပ့ၤနီၣ်တန့ၢ်နီတဘျီဘၣ်. လၢယတၢ်အိၣ်မူအပူၤအံၤန့ၣ် ယဟးမၤစၢၤဘၣ်အီၤလၢသရၣ်သ့ၣ်တဘျုးဂၤညါက့ၤ. တၢ်မ့ၢ်သးမ့မ့ၢ်သရၣ်တဲခါဟီဒုန့ၣ် အဝဲဖျိထီၣ်ဝဲဒၣ်ခွံဆူ, အဖျိထီၣ်ခွံဆူနၤအံၤသ့ၣ်န့ၣ် တဲပြဲၢ်လၢအိၣ်ဒီးအဒံးတကလုာ်န့ၣ် အတၢ်ဝံၤတိၤဝံၤအကီၤတမ့ၢ်ဧါ. သရၣ်တဲခါန့ၣ် နပှၤန့ၣ်အဲၣ်ဒိးကၠွသးတစဲးစဲးနၤ, တၢ်သ့တၢ်ဘၣ်လၢအဝဲ ဃုသ့ၣ်ညါပာ်ဝဲဒၣ်သ့ၣ်တဖၣ်န့ၣ် အဝဲတဲပျးယၤဘျီဒုန့ၣ် အဝဲပျးယၤတၢ်သ့တၢ်ဘၣ်သ့ၣ်တဖၣ်န့ၣ်ဒံး. ဘျီဒုန့ၣ် သရၣ်တဲခါန့ၣ် ဘၣ်ဆၢဘၣ်ကွၢ်ထီၣ်ဒီးပိာ်မုၣ်န့ၣ် မ့ၢ်ပှၤတဂၤလၢဝါသနာတီၢ်မး. တၢ်မ့ၢ်သး မ့မ့ၢ်လၢသရၣ်စီၤယၤမၢ်န့ၣ်နီၤ အဝဲကဲဝဲဒၣ်ပှၤသ့ပှၤဘၣ်တပှၢ်တၢၢ်လီၤနၤ, ကဲတၢ်သ့တၢ်ဘၣ်ကစၢ်မုာ်နီၤလီၤ. သရၣ်စီၤယၤမၢ်န့ၣ် အတဒုးနဲၣ်ယၤအတၢ်သ့တၢ်ဘၣ်နီတမံၤဘၣ်. ဘျီဒုန့ၣ် အတကွၢ်က့ၤဘၣ်. အမ့ၢ်ဟးထီၣ်ဟးလီၤအိၣ်ထီၣ်အိၣ်လီၤနၤအံၤသ့ၣ်န့ၣ် ဒ်သိးဒီး တလီၤဂာ်ဒ်သိးဒီးသရၣ်ဘၣ်မးနီၤ, အဝဲအိၣ်တၢ်ဆိးတၢ်န့ၣ် ခုၣ်ခုၣ်ဖိဒီး အ့းအ့စ့စ့န့ၣ်လီၤ. တၢ်မ့ၢ်သးသရၣ်စီၤယၤမၢ်န့ၣ်နီၤ အဝဲဆွံလီၤဃာ်ဝဲဒၣ်အသးလၢအတၢ်ဖံးတၢ်မၤဖီခိၣ်လီၤ. အဝဲအာရုံစိုက်ဝဲဒၣ်လၢ အတၢ်ဖံးတၢ်မၤကဝံၤန့ၢ်အီၤလီၤ. မ့ၢ်အဝဲအစံးအယင် အဝဲရဲၣ်ကျဲၤဃာ် အတၢ်သ့တၢ်ဘၣ်သ့ၣ်တဖၣ်အံၤ မ့ၢ်မနုၤဒ်လဲၣ်အီၤဒီး အတတဲပျးယၤက့ၤဘၣ်. အတၢ်အစံးအယင် အတၢ်သ့တၢ်ဘၣ်လၢအဝဲကမၤဝဲဒၣ် တဘျီညါအံၤန့ၣ် အဝဲစံးယင်ဝဲဒၣ် အမၤဝဲဒၣ်မၢ်ဖဲဝါန့ၣ် ယၤတၢ်တ့ၢ်တဂၤ ယတသ့ၣ်ညါနီတစဲးဘၣ်နၤ. အတၢ်ရဲၣ်တၢ်ကျဲၤတဘျီညါအံၤန့ၣ် အကဲဝဲဒၣ် မၢ်ဖဲဝါ, အဝဲကခွဲးလီၤဝဲဒၣ်မၢ်ဖဲဝါ ခံဂၤယၤဒီးနီၤ, ခီပညီန့ၣ် ကိးဒူကိးခွဲ, အဝဲတ့ထီၣ်ဝဲဒၣ်မၢ်ဖဲဝါအဂီၤတုၤဘျီဒုန့ၣ် အဝဲကခွဲးလီၤဝဲဒၣ်မၢ်ဖဲဝါန့ၣ် ကဲထီၣ်ဝဲဒၣ်ခံဂၤယၤဒီး ယမ့ၢ်သ့ၣ်ညါလၢသရၣ်စီၤယၤမၢ်အံၤ အတၢ်အစံးအယင် အတၢ်ရဲၣ်တၢ်ကျဲၤသ့ၣ်တဖၣ်အံၤ ဘၣ်ဃးဒီးမၢ်ဖဲဝါလီၤဒီး တမ့ၢ်လၢယကမၤစၢၤအီၤက့ၤဘၣ်နီၤ. နသုသ့ၣ်ညါလီၤတမ့ၢ်ဧါ, ယၤဒီးတၢ်သွၣ်ခိၣ်ကစၢ်မၢ်ဖဲဝါန့ၣ် ပရ့လိာ်သး ပမုာ်လိာ်သး ပလီၤဒုးလိာ်သးဖးဒိၣ်လံတမ့ၢ်ဧါ. ယမ့ၢ်လိၣ်ဘၣ်မၢ်ဖဲဝါအတၢ်မၤစၢၤတဘျီလၢ်လၢ်န့ၣ် မၢ်ဖဲဝါန့ၣ် အမၤစၢၤယၤထီဘိလီၤ. ဖဲသရၣ်စီၤယၤမၢ်တၢ်ဂ့ၢ်တဘျီခါန့ၣ်ဒီး ပှၤ ယအါနၢ်ဘၣ်မၢ်ဖဲဝါတဆံးဘၣ်နၤ. တၢ်မ့ၢ်သး သရၣ်စီၤယၤမၢ်နၤအံၤသ့ၣ်န့ၣ် တမ့ၢ်ပှၤကလီကလးက့ၤဘၣ်နၤ. အတၢ်သ့တၢ်ဘၣ်အအီလၢလၢအဝဲဃုသ့ၣ်ညါပာ်ဝဲဒၣ်သ့ၣ်တဖၣ်အံၤန့ၣ် အပတီၢ်ဖးထီညါနၤဧၢ. တုၤဒၣ်လဲာ်လၢမၢ်ဖဲဝါမၢ်န့ၣ် မၤအီၤတနၢၤဘၣ်. ခီဖျိလၢမၢ်ဖဲဝါမၤအီၤတနၢၤဘၣ်အဃိသတးန့ၣ်နီၤ မၢ်ဖဲဝါန့ၣ် ဘၣ်ဟ့ၣ်လီၤဝဲဒၣ် အကိးခွဲမးနီၤ ခီပညီန့ၣ် အဝဲဘၣ်နီၤဖးလိာ်သးခံဂၤဘျီဒုန့ၣ် ဘၣ်တြီလီၤဝဲဒၣ် မၢ်ဖဲဝါအတၢ်ဂီၤတဒုအံၤ လၢမၢ်ဖဲဝါအနီၢ်ကစၢ်အသးသမူန့ၣ်လီၤ. ဘၣ်ဆၣ်သနာ်က့ ဖဲန့ၣ်အဆၢကတီၢ်န့ၣ် သရၣ်စီၤယၤမၢ်န့ၣ် အတတ့လီၤတိၢ်ပူၤတစဲးဖိနၤ. တၢ်လၢအဝဲအဲၣ်ဒိးန့ၢ်ဝဲ အတၢ်ရဲၣ်တၢ်ကျဲၤကဲထီၣ်လိၣ်ထီၣ်ဘျီဒုန့ၣ် အဝဲသးခုဒိၣ်တလၢဘျီဒုန့ၣ် ကဲထီၣ်အတၢ်ကမၣ်ဖးဒိၣ်ညါနၤဧၢ. အတၢ်ကမၣ်မနုၤဒ်လဲၣ်ဟီဒုန့ၣ် ခီဖျိလၢအစံးအယင် အတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် ကဲထီၣ်လိၣ်ထီၣ်လံအဃိသတးဒီး အဝဲသူၣ်ခုသးခုဒိၣ်တလၢဘျီဒုန့ၣ် အဝဲသးပ့ၤနီၣ်ကွဲးလီၤဃာ်စံနၤဧၢ. အဝဲသးပ့ၤနီၣ်စွဲလီၤဃာ်စံအကွီၤန့ၣ်ဧါနီၤ, ဒ်သိးသရူးသရၣ်သ့ၣ်မ့ၢ်ဆ့ၣ်နီၤလံန့ၣ် ဒီးအပျူၤအပျဲၢ်ဘျီဒုန့ၣ် ပှၤတိၤလီၤဃာ်စံတမ့ၢ်ဧါ. သရၣ်စီယၤမၣ်န့ၣ် အဝဲသးပ့ၤနီၣ်တိၤလီၤဝဲဒၣ်စံကွီၤနၤဧၢ. မ့မ့ၢ်လၢမၢ်ဖဲဝၤဟီဒုန့ၣ် တုၤလၢအဝဲဃုထံၣ်ဝဲဒၣ် သရၣ်စီယၤမၣ်တၢ်ဂံၢ်စံးဘါစၢ်တကွဲးအံၤဘျီဒုန့ၣ်နီၤ, မၢ်ဖဲဝၤနာ်က့ၤသ့ၣ်ဒု တမ့ၢ်လၢအဝဲ ကပျဲဝဲဒၣ်အနီၢ်ခံဂၤတဂၤ ပၣ်ဃုာ်လၢသရၣ်စီယၤမၣ်စုပူၤဘၣ်နီၤ. ခီပညီန့ၣ် အနီၢ်ခံဂၤတဂၤန့ၣ် အဝဲဘၣ်ခွဲးလီၤပာ်ဝဲဒၣ်ဒီး ဘၣ်ဟ့ၣ်လီၤဝဲဒၣ်လၢသရၣ်စီယၤမၣ် အစုလိၤလၢ မၢ်ဖဲဝၤ အတၢ်ဂီၤတဖျၢၣ်အံၤ အတၢ်ဂီၤတဒုအံၤအပူၤတမ့ၢ်ဧါ. သနာ်က့သ့ၣ်န့ၣ် ယမ့ၢ်ဘၣ်တဲန့ၣ်မ့ၢ်နီၤ, အခါအံၤန့ၣ် မၢ်ဖဲဝၤအဂီၤအတူာ်တဒုအံၤန့ၣ် အအိၣ်လၢယအိၣ်လီၤ. အအိၣ်လၢယစုပူၤလီၤ. မၢ်ဖဲဝၤ အနီၢ်ခံဂၤတဂၤ အဂီၤအတူာ်တဒုအံၤန့ၣ် အအိၣ်လၢယအိၣ်န့ၣ် မတဂၤမးတသ့ၣ်ညါဘၣ်. ယၤနာ်က့ၤသ့ၣ် ယတတဲပၠးဝဲနီတဂၤယ့ၢ်ဘၣ်. ကၢ်သိးဒီးမၢ်ဖဲဝၤအမၢလီၤပာ်စၢၤယၤန့ၣ်နီၤ, အတဲပာ်စၢၤယၤလၢ တဘၣ်ဒုးနဲၣ်ပှၤနီတဂၤတဂ့ၤ, တဘၣ်တဲပှၤနီတဂၤတဂ့ၤဒီး ယၤနာ်က့ၤသ့ၣ် ယတတဲပှၤနီတဂၤဘၣ်. ယတဒုးနဲၣ်ပၠးပှၤနီတဂၤယ့ၢ်ဘၣ်. ယကပၠးဝဲန့ၣ်တဲတဂ့ၤ, မ့ၢ်ယတတဲပၠးဝဲနီတဂၤဘၣ်. တၢ်မ့ၢ်သး ယတဲပၠးပှၤဒိကနၣ်တၢ်ဖိသ့ၣ်တဖၣ်လီၤမ့ၢ်နီၤ. မၢ်ဖဲဝၤအဂီၤတဒုအံၤဒု အိၣ်လၢယအိၣ်လီၤ. သနာ်က့သ့ၣ်န့ၣ် တၢ်ဂ့ၢ်တၢ်ကျိၤတဟဲပၢၢ်ထီၣ်တအိၣ်ထီၣ်နီတဘျီဘၣ်. အဃိသတးဒီး ယၤနာ်က့ၤသ့ၣ်န့ၣ် ယတန့ၢ်ထုးထီၣ်သူဘၣ်မၢ်ဖဲဝၤအဂီၤအံၤနီတဘျီဒံးဘၣ်. မ့မ့ၢ်လၢသ့ၣ်စိသ့ၣ်ဂံၢ်အကသံၣ်ဒီး သ့ၣ်ဂံၢ်ကသံၣ်ကွီၤမဲာ်ဟီဒုန့ၣ် ယပာ်ဃာ်အီၤလၢယထၢၣ်ပူၤလီၤ. မ့မ့ၢ်လၢမၢ်ဖဲဝၤအဂီၤတဒုအံၤဟီဒုန့ၣ် ယပာ်ဃာ်အီၤလၢထၢၣ်ကဒံးဘၣ်တဖျၢၣ်အပူၤန့ၣ်လီၤ. ယကဘၣ်တဲပၠးနသုတၢ်တခါဒံးနၤ, မၢ်ဖဲဝၤအဂီၤဖိတဒုအံၤ, မၢ်ဖဲဝၤအကစၢ်ဒၣ်ဝဲဘၣ်တြီနုာ်လီၤအသးသမူတမ့ၢ်ဧါ. ဖဲန့ၣ်အခါန့ၣ် ယထုးထီၣ်ကွၢ်ဝဲဒၣ်မၢ်ဖဲဝၤအဂီၤယါဒီးနီၤ, မၢ်ဖဲဝၤအဂီၤလၢ ပှၤတ့ဃာ်ဝဲဒၣ်ဒီးသ့ၣ် ပှၤပျၢ်ဃာ်ဝဲဒၣ်တဒုအံၤန့ၣ်မး ဘၣ်မနုၤဃိလဲၣ်န့ၣ် ယကွၢ်ဝဲဒၣ်မၢ်ဖဲဝၤအဂီၤတဒုအံၤန့ၣ် ဖးလီၤဆီညါနၤ, လီၤဂာ်ညါဒီးမၢ်ဖဲဝၤအနီၢ်ကစၢ်သပှၢ်ကတၢၢ်န့ၣ် တကျီၢ်ဃီလီၤနၤ. မၢ်ဖဲဝၤအဂီၤဖိတဒုအံၤန့ၣ် ပျၢ်ဃာ်ဝဲဒၣ်ဒီးသ့ၣ်န့ၣ် သ့ၣ်အထီန့ၣ် ကအိၣ်ဝဲဒၣ်လွံၢ်လဲၤမး. ဖဲန့ၣ်ယဆိကမိၣ်ထီၣ်တၢ်တခါ, ယဆိကမိၣ်န့ၣ် သရၣ်စီယၤမၣ်န့ၣ် အဝဲကထံၣ်ဘူးဘၣ် မၢ်ဖဲဝၤလီၤတံၢ်လီၤဆဲးလီၤ. ဘၣ်မနုၤဃိလဲၣ်န့ၣ် ဖဲလၢအဝဲလဲၤပျၢ်ဝဲဒၣ်မၢ်ဖဲဝၤအဆၢကတီၢ်န့ၣ် မၢ်ဖဲဝၤအဂီၤအဆၢကတီၢ်န့ၣ်နီၤ, အဝဲကဘၣ်တဲပၠးဝဲဒၣ်ပှၤပျၢ်တၢ်ကစၢ် ပှၤပျၢ်တၢ်သရၣ်တမ့ၢ်ဧါ. မၢ်ဖဲဝၤအဂီၤန့ၣ် အပိာ်မၤသးကလဲၣ် ခိၣ်သၣ်ဆူၣ်ကလဲၣ်, အနီၢ်အိၣ်ပိာ်မၤသးကလဲၣ် နါဒ့ကလဲၣ် ကဘၣ်တဲပၠးဝဲဒၣ် ပဘူၣ်စ့ဧါမ့ၢ်နီၤ, သရၣ်လၢအပျၢ်တၢ်ကစၢ်န့ၣ်တမ့ၢ်ဧါ. ဘျီဒုန့ၣ် သရၣ်လၢအပျၢ်တၢ်အံၤနာ်က့ၤသ့ၣ်န့ၣ် တမ့ၢ်ကလီကလးယ့ၢ်ဘၣ်နီၤ. ပှၤသရၣ်လၢအပျၢ်ဝဲဒၣ် မၢ်ဖဲဝၤအဂီၤအတူာ်တဒုအံၤန့ၣ် စုလီၢ်ညါန့ၣ် ဖးဂ့ၤညါနၤ. နကွၢ်ယသးဒီးအသးသမူနုာ်လီၤမးလီၤ. မ့မ့ၢ်ခါအံၤဟီဒုန့ၣ် မၢ်ဖဲဝၤအနီၢ်ကစၢ်ဒၣ်ဝဲ ဆှံလီၤဃာ်ဝဲဒၣ်အသးသမူအဃိသတးဒီး နကွၢ်တထံၣ်ဃီန့ၣ် နထုးထီၣ်တထံၣ်ဃီန့ၣ်နီၤ, လီၤဂာ်ညါမၢ်ဖဲဝၤအကစၢ်ဒီတဂၤလၢာ်ဒီး အိၣ်ဒီးအသးသမူတထံၣ်ဃီလီၤနီၤ. အဃိသတးန့ၣ် ယပာ်ဆံးသရၣ်စီယၤမၣ်တဘူၣ်ဘၣ်န့ၣ် တၢ်ဂ့ၢ်ဝဲန့ၣ်လီၤ. ပှၤတဂၤအံၤန့ၣ် ကဲဝဲဒၣ်ပှၤ အီၣ်လၢတဂၤနာ်က့ၤသ့ၣ်န့ၣ် အအိၣ်ထီၣ်အိၣ်လီၤတၢ်န့ၣ် ဖးပံာ်ယံာ်ညါ ဖးဘံၣ်ဖးဘၢညါနီၤ, တလီၤဂာ်အီၣ်လၢသရၣ်နီတစဲးဘၣ်နီၤ. ယဘၣ်တဲပၠးနသုတၢ်တခါဒံးနီၤ, တချုးလၢသရၣ်စီယၤမၣ်သံဒံးဘၣ်န့ၣ် သရၣ်စီယၤမၣ်န့ၣ် အဟ့ၣ်လီၤပာ်ယၤဒီး စ့တသ့းခံသ့းယ့တမ့ၢ်ဧါ. ပှၤကၢ်သိးယၤတၢ်တ့ၢ်အံၤန့ၣ် ထဲပှၤတဲန့ၣ် ယကနာ်အီၣ်ဝဲလဲၣ်. စ့လီၤဖှံၣ်ခံသ့းအံၤန့ၣ် ယစမ်းကွၢ်ဝံၤလံ, ယမၤကွၢ်အီၤဝံၤလံ. တမ့ၢ်ထဲလၢယစမ်းကွၢ်တဘျီဘၣ်, ယစမ်းကွၢ်သၢဘျီလွံၢ်ဘျီညါလံ. စ့လၢသရၣ်စီယၤမၣ်ဟ့ၣ်လီၤယၤ ခံသ့းအံၤန့ၣ် ယပာ်ဃာ်လၢသ့ၣ်တၢ်ဖိတဖျၢၣ်အပူၤမ့ၢ်နီၤ. မ့မ့ၢ်လၢသ့ၣ်တၢ်ဖိတဖျၢၣ်အပူၤအံၤန့ၣ် အိၣ်ဝဲဒၣ်ဒီးစ့ 50. ဖဲန့ၣ်နီၤ ယပာ်လီၤဃုာ်ဝဲဒၣ်ဒီး စ့ခံသ့းလၢ သရၣ်စီယၤမၣ်ဟ့ၣ်ပာ်ယၤအံၤလီၤ. ဘျီဒုန့ၣ် မ့မ့ၢ်လၢသ့ၣ်တၢ်ဖိတဖျၢၣ်အံၤဟီဒုန့ၣ် ယခးတံၢ်ဃာ်အီၤဒီးသိးဖိဆံးဖိတဖျၢၣ်က့ၤ ယအဲၣ်ဒိးစၢကွၢ်အဃိသတးန့ၣ်နီၤ, ယထုးထီၣ်သူဝဲဒၣ် စ့တပီၢ်လၢယပာ်ဃာ်လၢ သ့ၣ်တၢ်ဖိတဖျၢၣ်အံၤပူၤန့ၣ်မးနီၤ. ဖဲန့ၣ်ယလဲၤထီၣ်လၢဝ့ၢ်ပူၤ, တုၤလၢယလဲၤတုၤလၢဝ့ၢ်ပူၤဘျီဒုန့ၣ် ယပှ့ၤဝဲဒၣ်ထဲကူခံကု, ဆ့ကၤလဲၤပၠးဆ့ကၤဆိၣ်စဲးန့ၣ်ခံဘ့ၣ်, ဘျီဒု ယမိၢ်မၢလီၤယၤ သိသ့ၣ်အံသၣ်သ့ၣ် ဆိကမိၣ်သ့ၣ် ပသၢဂီၤပသၢဝါသ့ၣ်အီၤဒီး ယပှ့ၤက့ၤ ဘျီဒုန့ၣ် ယပှ့ၤဝဲဒၣ်ဒီးထိးညၣ်ခံပီၢ်, ထိးညၣ်ခံပီၢ်အံၤဟီဒုန့ၣ် ပကဟဲက့ၤဖီထီၣ်ဆိဘျီဒုန့ၣ် ကလဲၤမၤဘူၣ်သီခါတပီၢ်ယါဒီးနီၤ ပကစၢ်ကပာ်အီၣ်တပီၢ်. ယအဲၣ်ဒိးတဲဟီဒုန့ၣ်နီၤ, စ့တပီၢ်အံၤန့ၣ် တလၢၤဘၣ်သမျးန့ၣ် ယသူအီၤတုၤလၢအလၢာ်န့ၣ်လီၤ. ယပၢ်န့ၣ် တဘျီတခီၣ်အဝဲအီမီၤကျိက့ၤအဃိသတးန့ၣ် ယဟးက့ၤပှ့ၤန့ၢ်ပၠးဒီးယပၢ်မီၤကျိတဖျၢၣ်ဒံး မ့ၢ်ဘၣ်တဲပၠးလၢဖုၣ်ဟီဒုန့ၣ်နီၤ, စ့တပီၢ်လၢယလဲၤကၠီၤလၢဝ့ၢ်ပူၤအံၤန့ၣ် လၢာ်ကၠီပျီယါဒီး ယက့ၤတုၤလၢသဝီဘျီဒုန့ၣ်နီၤ, ယက့ၤအိးထီၣ်ပၠးဘၣ် ယသ့ၣ်တၢ်ဖိတဖျၢၣ်န့ၣ်ယါဒီး ယၤတဂၤ ယဖုးဘၣ်ယသး, ယလီၤတမျီညါန့ၣ်နီၤ, အိၣ်ယကကိးထီၣ်ဟါမးလီၤ. စ့တပီၢ်နၤဧၢ, စ့တပီၢ်လၢယလဲၤကၠီၤ 10 ဒၣ်အဘ့ၣ် 10 မးနီၤ. အ့ဟ့နၤ, စ့သ့ၣ်တဖၣ်အံၤ ဟးက့ၤအိၣ်ကဒါအံၤလၢ သ့ၣ်တၢ်တဖျၢၣ်အံၤပူၤလၢာ်ကၠီပျီနၤ. လၢယသးပူၤန့ၣ်နီၤ ယဆိကမိၣ်ထီၣ်လၢ တၢ်လီၢ်ဃၢၤ ဟီၣ်ခိၣ်ချၢအံၤ တၢ်လၢပတသ့ၣ်ညါဘၣ် အိၣ်ဒီဒူၣ်ညါဒံးမး. အဃိသတးန့ၣ် တၢ်သ့တၢ်ဘၣ်ကကါအံၤန့ၣ်နီၤ တၢ်ကူၣ်ဘၣ်ကူၣ်သ့ကကါအံၤန့ၣ် အါတက့ၢ် ပှၤလီကီဒီး ပှၤအဲၣ်ဒိးန့ၢ်လီၤတမ့ၢ်ဧါ. သနာ်က့သ့ၣ်န့ၣ် တၢ်ဂ့ၢ်တၢ်ကျိၤဝဲအံၤ ယတတဲပၠးဘၣ်နီတဂၤဘၣ်. ဆၢကတီၢ်ဖဲလၢသရၣ်စီယၤမၢ်အဟ့ၣ်လီၤယၤစ့ခံသံးအဆၢကတီၢ်ခါန့ၣ် သရၣ်စီညိၣ်န့ၣ် အဝဲအိၣ်ဖဲယကပၤလီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ယၤဒီးအကၠီဘၣ်ညိၣ်န့ၣ် ပထံၣ်လိာ်သးတဘျီခံဘျီဒံး. ဘၣ်ဆၣ်သနာ်က့ မ့ၢ်ဘၣ်ဃးဒီးစ့ခံသံးအဂ့ၢ်န့ၣ် အဝဲတတဲယၤနီတဘျီယဲၢ်ဘၣ်. တၢ်လၢယၤတၢ်တ့ၢ်အံၤန့ၣ် တၢ်မ့ၢ်လီၤတံၢ်မးယကဲလီၤနီၤ. အဃိသတးန့ၣ် ယစၢကွၢ်ဒံးနီၤ, ယစၢကွၢ်ကဒီးလၢအသီတဂီၢ်. တဘျီညါအံၤဟီဒုန့ၣ် ယစၢကွၢ်ကကါအံၤ, ယဟံးန့ၢ်စ့ 50 လီၤ. စ့ 50 န့ၣ် ယလဲၤထီၣ်လၢဝ့ၢ်ပူၤဘျီဒုန့ၣ်နီၤ, ယတသူအီၤတလိၣ်ဃီဘၣ်, ယဟးပှ့ၤဒၣ်စၢ်လၢအံၤတဖျၢၣ်, လူန့ၣ်တဖျၢၣ် လၢအံၤတဖျၢၣ်ယါဒီးနီၤ, ယက့ၤတုၤလၢဟံၣ်ဘျီဒုန့ၣ်, တုၤလၢမုၢ်နၤခီဆၢကတီၢ်ဘျီဒုန့ၣ်နီၤ, ယအိးထီၣ်ကွၢ်ဝဲဒၣ်သ့ၣ်တၢ်ဖိတဖျၢၣ်ယါဒီး စ့သ့ၣ်တဖၣ်န့ၣ် ဟးက့ၤတုၤဒၣ်အံၤဒီးလံနီၤ. လၢယတၢ်အိၣ်မူပူၤအံၤန့ၣ်ဧါ, တၢ်ကကါအံၤ ယတထံၣ်ဘၣ်နီတဘျီဘၣ်, ယတနၢ်ဟူဘၣ်နီတဘျီယဲၢ်ဘၣ်. ဘၣ်ဃးဒီးစ့ခံသံးအတၢ်ဂ့ၢ်န့ၣ် မ့ၢ်ယတတဲပၠး ယမိၢ်ဒီးယပၢ်ယဲၢ်ဘၣ်. ယစၢကွၢ်ဒံးတဘျီဒံးနီၤ, တဘျီညါအံၤဟီဒုန့ၣ် ယဟံးန့ၢ်ဝဲဒၣ် 10 ဒၣ် အဘ့ၣ် 10 မးနီၤ. 10 ဒၣ်အဘ့ၣ် 10 န့ၣ် စ့အနီၣ်ဂံၢ်သ့ၣ်မနုၤသ့ၣ်န့ၣ် ယကွဲးနီၣ်ဃာ် ယတိၢ်နီၣ်ဃာ်ခဲလၢာ်. ယလဲၤထီၣ်ကဒီးလၢဝ့ၢ်ပူၤယါဒီးနီၤ, ယကဘၣ်တဲနသုဒံး, ကၠိၤဆၢကတီၢ်ဖဲန့ၣ်အခါန့ၣ် ထူအကၠီၤတဘးမးန့ၣ် အပှ့ၤအိၣ်ဝဲဒၣ်သၢပီၢ်ဒီး 50 လီၤ. ယလဲၤလၢထူစဲးဘျီဒုန့ၣ် ယလဲၤပှ့ၤန့ၢ်ဝဲဒၣ်ထူအကၠီၤတသ့းမးနီၤ, ပသ့းအကၠီၤတသ့းဖိတဘိယါဒီး ယက့ၤတုၤလၢဟံၣ်ဘျီဒုန့ၣ်နီၤ, ယအိးထီၣ်ကွၢ်သ့ၣ်တၢ်ဖိတဖျၢၣ်အံၤဒီး ဟးက့ၤတုၤဒၣ်အံၤဒီးလံနၤဧၢ. ဖဲန့ၣ်နီၤ ယဆဲးကွၢ်စ့နီၣ်ဂံၢ်ဒီး ယလဲၤကၠီၤစ့သ့ၣ်တဖၣ်အံၤန့ၣ်မးနီၤ, စ့လၢအဟးက့ၤတုၤဒီး စ့နီၣ်ဂံၢ်လၢယလဲၤသူအီၤသ့ၣ်တဖၣ်န့ၣ် ယထိၣ်ကွၢ်အနီၣ်ဂံၢ် ယတဲာ်ကွၢ်န့ၣ် တဖျၢၣ်ဃီလီၤနၤ. စ့လၢယလဲၤကၠီၤသ့ၣ်တဖၣ်န့ၣ်လီၤနၤ. ကၠိၤဆၢကတီၢ်ဖဲန့ၣ်အခါန့ၣ် စ့န့ၣ်အလွဲၢ်အလါအလုာ်မးနီၤ, လၢဝဲတကပၤန့ၣ် ကဲဒၣ်ထိၣ်ပှၤအဂီၤ, လၢဝဲတပၤဟီဒုန့ၣ် ကဲဒၣ်အောင်ဆန်းအဂီၤမးနီၤ. ဖဲန့ၣ်နီၤ ယၤတဂၤ ယကွၢ်လီၤပသံးတဘိလၢယစုလိၤဘျီဒုန့ၣ် ယဆိကမိၣ်ထံညီတၢ်တပျၢ်ဖိက့ၤနၤ. ဘၣ်မနုၤဃိလဲၣ်န့ၣ် ယဆိကမိၣ်လီၤယသးလၢ ယၤအံၤဒုး တမ့ၢ်လၢၤဘၣ်, တကဲထီၣ်လၢၤဘၣ်, လီၤဂာ်ဒ်သိးဒီး ယမၤတၢ်အံၤဒုး တတယါနီတစဲးဘၣ်. စဲလၢယလဲၤပှ့ၤတၢ်သ့ၣ်တဖၣ်န့ၣ် အဝဲသ့ၣ်စူဝဲဒၣ်ယၤဒီးနီၤ, ဘၣ်မနုၤဃိလဲၣ် ကျိၣ်ဖိစ့ဖိလၢယပှ့ၤတၢ်သ့ၣ်တဖၣ်န့ၣ် အဟးက့ၤကဒါအံၤလၢယအိၣ်ခဲလၢာ်လီၤဒီး ဘျီဒုန့ၣ်နီၤ, ပသံးမ့ၢ်ဂ့ၤ, တၢ်ဖိတၢ်လံၤလၢယဟးက့ၤပှ့ၤသ့ၣ်တဖၣ်န့ၣ် ကဲထီၣ်သးဒ်သိးဒီး ယန့ၢ်ဘၣ်အီၤခီလီလီၤယၤဒီး တၢ်ဝဲအံၤန့ၣ် လၢယသးပူၤန့ၣ် ယပလၢၢ်ဘၣ်လၢ လီၤဂာ်ဒ်သိးဒီး ယအီၣ်ဟုၣ်လီၤနီၤ, ယအီၣ်ဟုၣ်ဒၣ်လီၤဒၣ်အံၤ. ယက့ၤထုးထီၣ်ဝဲဒၣ် သ့ၣ်တၢ်လၢယပာ်စ့တဖျၢၣ်အံၤဘျီဒုန့ၣ်နီၤ, ဖဲန့ၣ် မ့မ့ၢ်လၢစ့တပီၢ်ဟီဒုန့ၣ် ယထုးထီၣ်ဃာ်လၢတၢ်ချၢလီၤဒုန့ၣ် ယပာ်လၢအဃၣ်ဃၢၤတလိၣ်. မ့မ့ၢ်လၢစ့လၢသရၣ်စီၤယၤမၣ်ဟ့ၣ်လီၤယၤခံသံးဒီးသ့ၣ်တၢ်ဖိတဖျၢၣ်အံၤဟီဒုန့ၣ် ယဆွံလီၤဃာ်အီၤလၢယလီၢ်မံ ယကဒ့အဖီလာ်န့ၣ်နီၤ. မၤကဒီးလၢခံတဟါဘျီဒုန့ၣ် ယထုးထီၣ်စ့ခံသံးဘျီဒုန့ၣ်နီၤ, ယထၢန့ၢ်ဝဲဒၣ်ဃိးသၣ်ကုလၢယဟံၣ်ကရၢၢ်ပူၤဘျီဒုဒီး ယပာ်လီၤဝဲဒၣ်စ့ခံသံးလၢ ဃိးသၣ်အကုပူၤန့ၣ်ယၤဒီးနီၤ. ကဲ, စ့ခံသံးအံၤ မ့ၢ်အိၣ်ဒီးအကစၢ်န့ၣ် စ့ခံသံးဖုပျးယၤနီတထံၣ်ဧါ. ယတဲဒ်န့ၣ်ဘျီဒုန့ၣ်နီၤ, တယံာ်ဘၣ်, စ့ခံသံးအံၤန့ၣ်နီၤ ဖုဝဲဒၣ်လၢဃိးသၣ်ကုအပူၤန့ၣ် ယကွၢ်ဒၣ်ဝဲအံၤဘျီဒုန့ၣ် ယသးတမုာ်က့ဘၣ်. တၢ်လီၢ်ဃၢၤသရၣ်စီၤယၤမၣ်န့ၣ် မၢဃာ်ဝဲဒၣ် ပှၤကလၤအမိၢ်ဒီးပှၤကလၤအဖါအံၤန့ၣ် တဘျီလၢ်လၢ်လၢစ့လၢပမ့ၢ်သူအီၤန့ၣ် တၢ်ကလၤအမိၢ်အဖါအံၤန့ၣ် ဘၣ်လဲၤဟံးန့ၢ်က့ၤဝဲဒၣ်မ့ၢ်နီၤ, ဘၣ်လဲၤဟံးက့ၤဝဲဒၣ်စ့လၢပသူအီၤအံၤန့ၣ်နီၤ. တၢ်လီၢ်ဃၢၤသရၣ်စီၤယၤမၣ်န့ၣ် အဝဲမၢဃာ်ဝဲဒၣ်ကန့ၣ်မ့ၢ် တၢ်မ့ၢ်သးတခါဟီဒုန့ၣ်နီၤ, သရၣ်စီၤယၤမၣ်ဒု ယဖးလီၤကမၢကမၣ်ယၤမ့ၢ်နီၤ. ဘျီဒုန့ၣ် ယပတြၢၤဘၣ်အီၤက့နီၤ, တၢ်သ့တၢ်ဘၣ်ဝဲအံၤန့ၣ် တမ့ၢ်ကလီကလးဘၣ်နီၤ. ဘၣ်ဆၣ်သနာ်က့ ယၤဒုယကဘၣ်ပျၢ်လီၤကွံာ် တၢ်ကလၤဝဲအံၤလီၤ. ဖဲန့ၣ်နီၤ, ကဲ လၢစ့ခံသံးအပူၤအံၤ, ကလၤလၢအအိၣ်လၢစ့ခံသံးအပူၤအံၤ, ခီဖျိလၢသရၣ်တဂၤအမံၤအဃိသတးန့ၣ် နသုဘၣ်အိၣ်ဝဲဒၣ်လၢစ့ခံသံးအပူၤအံၤလီၤ. အခါအံၤန့ၣ် သရၣ်လၢမၢနသု, သရၣ်လၢဟ့ၣ်လီၤဃာ်နသုတၢ်ကလုၢ်တဂၤန့ၣ်ဟီဒုန့ၣ် အတအိၣ်လၢဟီၣ်ခိၣ်ချၢလၢၤဘၣ်, အသံလံ. သရၣ်လၢအဟ့ၣ်လီၤပာ်နသုတၢ်ကလုၢ်တဂၤန့ၣ် အခါအံၤအတအိၣ်လၢၤဘၣ်. အခါအံၤဟီဒုန့ၣ် သရၣ်တဂၤန့ၣ် အအးလီၤနသုလၢယစုပူၤလံအဃိသတးန့ၣ် အခါအံၤန့ၣ် နသုကဲထီၣ်ယတၢ်ဒီးယပၢ်နသုလီၤ. အဃိသတးဒီး စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် သုတလိၣ်အိၣ်လၢစ့ခံဘ့ၣ်အံၤပူၤလၢၤဘၣ်. သုဟးထီၣ်န့ၢ်လံ, ယပျၢ်လီၤကွံာ်နသုလံ. ကွၢ်ဖဲနသုဘၣ်သးလဲၤန့ၣ် သုလဲၤလိၤလိၤလးလးသ့လံ. ဖဲန့ၣ်နီၤ, အဟ့, စ့ခံသံးအံၤ အဝဲသ့ၣ်ဂဲၤဆၢထၢၣ်ဖုညါန့ၣ်နီၤလၢ ဃိးသၣ်ကုပူၤန့ၣ်မ့ၢ်နီၤ, ဖုညါန့ၣ် ထံးလီၤသးသီၣ်ပၠးဆဲဆဲဆဲနီၤ, ယကွၢ်ဒုးအီၤ, အဝဲသ့ၣ်သးခုဂၤသ့နီၤ လၢအဝဲသ့ၣ်ထူၣ်ဖျဲးထီၣ်ဘၣ်န့ၣ် ဟီ, ကွၢ်ပၠးထံၣ်အီၤန့ၣ်, အဖုအိၣ်ပတုာ်လံ, အိၣ်ပတုာ်လံနၤဧၢ. ဘၣ်ဒီးတချုးလၢအဝဲသ့ၣ်ထူၣ်ဖျဲးထီၣ်ဒံးဘၣ် ဟးထီၣ်ဒံးဘၣ်န့ၣ်, အဝဲသ့ၣ်သူၣ်ခုသးခုလီၤဒုန့ၣ်, အဖုထီၣ်ပၠးယၤဟီဧါသ့နီၤ. ဘျီဒုန့ၣ် ယဆိကမိၣ်လၢတချုးလၢအဝဲသ့ၣ်ဟးထီၣ်ဒံးဘၣ်န့ၣ်, အဝဲသ့ၣ်နိးစဲးယၤဟီဧါသ့နီၤ. တုၤလၢ စ့ခံသံးအံၤ တၢ်ကလၤဟးထီၣ်ကွံာ်လၢအပူၤဘျီဒုန့ၣ်နီၤ, မ့မ့ၢ်လၢစ့အဝဲတသံးလၢပှၤဟံးန့ၢ်ဝဲဒၣ်လၢပိာ်မုၣ်ခိၣ်သၣ်ဃံအလဲပူၤ, စ့လၢအဝဲတသံးဟီဒုန့ၣ် ပှၤဟံးန့ၢ်ဝဲဒၣ်လၢပိာ်ခွါခိၣ်သၣ်ဃံအလဲပူၤ, ယန့ၢ်ထီၣ်ဝဲဒၣ်စ့ခံသံးဘျီဒုန့ၣ်နီၤ, ယလဲၤတၢၤကွံာ်အီၤလၢတၢ်သွၣ်ခိၣ်အပူၤန့ၣ်လီၤ. မ့မ့ၢ်လၢသဝီပူၤဒု ယတၢၤကွံာ်တဘူၣ်ဘၣ်နီၤ. ဘၣ်မနုၤဃိလဲၣ်, သရၣ်စီၤယၤမၣ်အတၢ်ရဲၣ်တၢ်ကျဲၤအစံးအယံၤသ့ၣ်တဖၣ်အံၤ မ့ၢ်ကစဲးကဲထီၣ်ဒံးသးမနုၤဒ်လဲၣ်ဟီဒုန့ၣ်, ယတသ့ၣ်ညါဆိပာ်စၢၤက့ဘၣ်တမ့ၢ်ဧါ. တုၤလၢယမၤတၢ်သ့ၣ်တဖၣ်အံၤဝံၤဘျီဒုန့ၣ်, ယပလၢၢ်ဘၣ်လၢ တၢ်လီၤဖှံလီၤညီဘၣ်ယၤက့နီၤ, ယသူၣ်ဖှံသးဖှံထီၣ်က့. မ့မ့ၢ်လၢပသံးလၢယစုလိၤတဘိအံၤဟီဒုန့ၣ်နီၤ, ယဃဲလီၤဘျီဒု, ယပာ်ဃာ်လၢယကဒ့အဖီလာ်လၢအၣ်စွဲပူၤန့ၣ်နီၤ, လၢယတၢ်အိၣ်မူပူၤအံၤန့ၣ်နီၤ, ဘၣ်ဃးဒီးသရၣ်စီယၤမးအံၤဒုး ယသးပ့ၤနီၣ်တန့ၢ်လၢၤဘၣ်. မ့မ့ၢ်လၢမၢ်ဖဲဝါအဂီၤ, မၢ်ဖဲဝါအနီၢ်ကစၢ်ဒၣ်ဝဲအဟ့ၣ်လီၤယၤ, ဒီးအမၢယကွၢ်ထွဲအမၢယပာ်ဃာ်အံၤဟီဒုန့ၣ်နီၤ, ယပာ်ဃာ်အီၤလၢ ကဒံးဘၣ်အထၢၣ်ဖိတဖျၢၣ်ပူၤ ထီဘိန့ၣ်လီၤ. ဘၣ်ဃးဒီးသရၣ်စီယၤမး အတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဝံၤဝဲဒၣ်အလီၢ်ခံအဘၢၣ်စၢၤ ကအိၣ်ဝဲဒၣ် 6 လါသ့ၣ်တဖၣ်ဘၣ်န့ၣ်န့ၣ်နီၤ, မ့မ့ၢ်လၢပသဝီအံၤဟီဒုန့ၣ် ဘၣ်ဝဲဒၣ်လၢ ပှၤကိးဝဲဒၣ်နံၣ်သိအဆၢကတီၢ်န့ၣ်လီၤ. ကဲဝဲဒၣ်တၢ်ဆၢကတီၢ်တကတီၢ်လၢ ပှၤသဝီဖိသ့ၣ်တဖၣ် န့ၢ်စ့အါကတၢၢ်ဒီး အလီၤဘှံးဒိၣ်ကတၢၢ်အဆၢကတီၢ်ယၤဒီးနီၤ. မ့မ့ၢ်လၢယၤဟီဒုန့ၣ် ယၤဒီးယပၢ်ခံဂၤ ပသ့ဂ့ၤဝဲဒၣ်နံၣ်သိသ့ၣ်မနုၤသ့ၣ်ဝံၤဘျီဒုန့ၣ် ယၤတဂၤ ယတၢ်မၤတအိၣ်နီတမံၤလၢၤဘၣ်ဘျီဒုန့ၣ် ယချုးလီၤယၤဒီးနီၤ. တနံၣ်ညါအံၤ မူခိၣ်ကလံၤသီၣ်ဂီၤဘၣ်လီၢ်ဘၣ်စးအဃိသတးန့ၣ် ပဝဲဒၣ် ပမၤအီၣ်နံၣ်သိတနံၣ်ညါအံၤန့ၣ် နံၣ်သိထီၣ်ဖးဂ့ၤညါနၤ. ဘျီဒုန့ၣ် ပှၤသဝီဖိသ့ၣ်နၤအံၤသ့ၣ်န့ၣ် သူၣ်ခုသးခု မဲာ်မုာ်နါစၢၤယၤဒီးနီၤ. တမ့ၢ်ထဲပသဝီတဖျၢၣ်ဘၣ်, လၢအညၣ်ဒ်သၣ်လၢ သဝီသ့ၣ်တကပၤအံၤ အါတက့ၢ်လၢပှၤနံၣ်သိဂ့ၤလီၤမးနီၤ, နံၣ်သိဟးထီၣ်ဂ့ၤလီၤ. အဃိသတးန့ၣ် ယမိၢ်ဒီးယပၢ်နၤအံၤသ့ၣ်န့ၣ် သူၣ်ခုသးခုလဲၤလၢယၤဒီးနီၤ. တဲလၢယတၢ်မၤတအိၣ်ဘၣ် ယချုးနၤအံၤသ့ၣ်န့ၣ် အိၣ်ဘှံးအိၣ်သါတချုးမုာ်နီထံၣ်က့မုာ်ဘၣ်ယၤ. လၢဟံၣ်ကရၢၢ်ပူၤန့ၣ် မ့ၢ်မနုၤဒုးတၢ်မၤအိၣ်လဲၣ်ယၤဒီးနီၤ. ယကွၢ်ဒီးက့ၤကွၢ်ထံကွၢ်ဆးဂ့ၤလ့ၣ်တခိၣ်အံၤ မ့ၢ်အလီၤကျီဖဲလဲၣ်ဒီး ဘှီဘၣ်ထီၣ်က့ၤ မၤဘၣ်ထီၣ်က့ၤလ့ၣ် ဘျီဒုန့ၣ်နီၤ, လ့ၣ်လၢပဟးတွံၢ်ထံ ပဟးဒၢထံတခိၣ်အံၤနၤအံၤသ့ၣ်န့ၣ် မ့ၢ်အလီၤကျိၤအလီၤကျီဖဲလဲၣ်ဒီး ဘၣ်ဝံၤဃံးဒီး ဘၣ်မၤဘၣ်ထီၣ်က့ၤယၤဒီး ပဝဲဒၣ် ပအိၣ်လၢဒူသဝီ ပမၤအီၣ်စ့ မၤအီၣ်ဃုာ် မၤအီၣ်နံၣ်သိယါအံၤဒုး ကချုးအဂီၢ်ဒုး တအိၣ်ကကြီယ့ၢ်ဘၣ်မးနီၤ. ကၢ်သိးဒီး ဆွေမန်းတင်မောင် အတၢ်သးဝံၣ်အိၣ်ဝဲဒၣ်တယုၢ်န့ၣ် တဲဝဲဒၣ်လၢ ပှၤမၤအီၣ်စ့ဖိအပဝးအတၢ်အိၣ်မူန့ၣ် တချုးနီတထံၣ်ယ့ၢ်ဘၣ်တမ့ၢ်ဧါနီၤ. ယၤတဂၤ ဖဲလၢယတၢ်မၤစၢၤဝဲဒၣ်လၢ ကျီၢ်ကရၢပူၤအဆၢကတီၢ်အခါန့ၣ် ယနၢ်ဟူပှၤဟဲကိးဒၣ်သီၣ်လၢ ကရၢၢ်အမဲာ်ညါတဂၤနၤ. ဝဲမုၢ်ဂၤဧၢ, ဝဲမုၢ်ဂၤ, တၢ်တ့အိၣ်ဧါ. ဟါ, မတဂၤလဲၣ်, ဟဲနုာ်လီၤလၢအံၤသု, တၢ်တ့အိၣ်လီၤမုၢ်, အမၤတၢ်ဖဲဟံၣ်လီၢ်ခံ ကျီၢ်ကရၢတကပၤန့ၣ်လီၤ. နၤန့ၣ်မတဂၤလဲၣ်. ယၤန့ၣ် ယအိၣ်လၢယိၤတလ့, ယမံၤလၢစ့မိလီၤမုၢ်ဂၤ, ယဟဲလၢတၢ်တ့အိၣ်ဧါမုၢ်ဂၤ. မ့မ့ၢ်လၢယၤဟီဒုန့ၣ် ယအိၣ်လၢကျီၢ်ကရၢတကပၤလီၤဒုန့ၣ် ယကွၢ်ကၠိဃီၤဝဲဒၣ် အကၠီစ့မိတဂၤ ဟဲဝၢ်လီၤဝဲဒၣ်လၢဟံၣ်ကရၢၢ်ပူၤလံန့ၣ်လီၤ. တၢ်လၢ ယိၤတလ့အသဝီန့ၣ် အယံၤဒီးပဝဲဒၣ်ပတနီကိသဝီဖးယံၤညါ အဘၢၣ်စၢၤဖးယံၤညါ, အိၣ်ဝဲဒၣ်လၢယိၤမၢ်အခၢၣ်သးသဝီသ့ၣ်တဖၣ်န့ၣ်ယါဒီးနီၤ. ဖဲန့ၣ်တက့ၢ်ဟီ ဖဲန့ၣ်တကပၤဟီဒုန့ၣ် အိၣ်ဝဲဒၣ်ယိၤကလ့ စ့ကိ တည့မၣ် တည့စူၣ် ထၢညံၣ်နီၣ်အသဝီသ့ၣ် အိၣ်ဖှိၣ်ဝဲဒၣ်ဖဲန့ၣ်မးနီၤ. သဝီသ့ၣ်တဖၣ်န့ၣ် အိၣ်ဘူးဝဲဒၣ်ဒီး ကစၢၢ် ယိၤမၣ်ကစၢၢ်မးနီၤ. ယိၤမၣ်ပှၢ်ဃိသတးန့ၣ် အဝဲသ့ၣ်မၤအီၣ်ဃုာ်မၤအီၣ်စ့တကးဒံးဘၣ်န့ၣ် မၤအီၣ်ဃုာ်ဝဲဒၣ်ဒီး တၢ်ကျီဆါသ့ၣ်မုၣ်, တၢ်ကုၢ်ဆါမံသွ့သ့ၣ်, လီၤဒုန့ၣ်နီၤ ကတဲာ်လီၤသ့ၣ်လီၤဒုန့ၣ် ကတဲာ်လီၤသ့ၣ်ဘၣ်သ့ၣ်မနုၤသ့ၣ်မးနီၤ. ပှၤလၢလဲၤယီၢ်န့ၢ်ဝဲဒၣ်ပှၢ်သ့ၣ်တဖၣ်န့ၣ်ဒီး နၤတၢ်လီၢ်ယၤတၢ်လီၢ်ဒု တဂၤတစဲးတမှဲၤဖိသ့ၣ်လဲၤပဲာ်နီၣ်ဃာ်ဝဲဒၣ်ကန့ၣ်မးနီၤ. တမ့ၢ်လၢနၤတၢ်လီၢ်ယၤတၢ်လီၢ်ဒုတမ့ၢ်ယဘၣ်. သ့ၣ်လၢနလဲၤထံၣ်ဆိဒီး နပဲာ်နီၣ်ဃာ်လီၤဒုန့ၣ် ကၢ်သိးအကဲနတၢ်လီၤမးကန့ၣ်မးနီၤ. တၢ်မ့ၢ်သးနဘၣ်ဃ့န့ၢ်ဒီးအခွဲးမုာ်မုာ်နီၢ်နီၢ်က့နီၤ. ယအဲၣ်ဒိးတဲန့ၣ် ပှၤသဝီဖိဖဲန့ၣ်သ့ၣ်တဖၣ်န့ၣ် အဖံးအီၣ်မၤအီၣ်ဒၣ် ဘၣ်ဃုအီၣ်ဃုအီၣ်ဝဲဒၣ်ကန့ၣ်လီၤနီၤ. ဝ့ၢ် ကၠီစ့မိ, ယအိၣ်လၢယၤ ကၠီစ့မိ. အီ တၢ်တ့, နမၤမနုၤဒ်လဲၣ် တၢ်တ့. ကၠီစ့မိဧၢ, ယဘှီထီၣ်က့ၤ လ့ၣ်ဆီၣ်ထံတခိၣ်အံၤတစဲးဖိဧါ. အီ အၢဒီး တၢ်လၢတၢ်ဖိတၢ်လံၤန့ၣ် တချုးလၢဟးဂီၤအါဒံးဘၣ်အခါန့ၣ် နဘှီပာ်စၢၤအီၤန့ၣ် အဂ့ၤကတၢၢ်လီၤနၤ တၢ်တ့. ယၤနာ်က့ၤသ့ၣ် ယကဘၣ်ဘှီဘၣ်ထီၣ်က့ၤ လ့ၣ်ပၢ်တထံၣ်ဒံး. တမ့ၢ်ဘၣ် ကၠီစ့မိ, မ့ၢ်နကလဲၤက့ၢ်ဖဲလဲၣ်, နဟဲတရံးဒီးနဟဲဟးဖျိးက့ၢ်ညီ, ကၢ်လီၤဟီလီၤတၢ်န့ၣ်. ယတဟဲတရံးနီတကၠိၢ်ဘၣ်တၢ်တ့ၢ်ဧၢ, ယဟဲလၢနအိၣ်လိၤလိၤလီၤ. တၢ်ဂ့ၢ်အရ့ဒိၣ်အိၣ်တစဲးဖိအဃိန့ၣ်တၢ်တ့ၢ်. ဖဲန့ၣ်ယထုးထီၣ်ဟ့ၣ်လီၤဝဲဒၣ်ကၠီစ့မိၢ် မိၢ်ထူဖးဒိၣ်တထူလီၤဒုန့ၣ်, ယဟ့ၣ်လီၤဒီးမ့ၢ်ကွၢ်အဒၢန့ၣ်မ့ၢ်နီၤ. မ့ၢ်ကွၢ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် နသုသ့ၣ်ညါနီၤ, တနီၤဒုတသ့ၣ်ညါဘၣ်ဘၣ်ဒီး, မ့ၢ်ကွၢ်န့ၣ် တမ့ၢ်ဒ်သိးတၢ်မ့ၢ်စ့ဝဲဆံးထီၣ်ဝဲသီၣ်ဆံးဒူၣ်န့ၣ်တမ့ၢ်ဘၣ်နီၤ. လၢညါန့ၣ် မ့ၢ်ကွၢ်န့ၣ် အဟဲလၢနီၣ်လဲၤတဘိတဘိတဘိ ပြံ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 ဝဲဒ်သိး ပှၤခွဲးပှၤနၢ်ကုဘဲ ဒ်န့ၣ်န့ၣ်နီၤ, ခိၣ်မိၢ်လိၣ်မိၢ်လိၣ်, လီၤဒုန့ၣ် နမ့ၢ်ကမၤကဲၤလီၤမ့ၣ်အူန့ၣ် နဘၣ်ထိးဝဲဒၣ်ဒီး အဒၢန့ၣ် အဘ့ၣ်သွဲးသွဲးအိၣ်တခါန့ၣ်ဧါ, နဘၣ်ဆီၣ်ဂ့ၤဃိဖဲန့ၣ်ဘျီ, သ့ၣ်တဘိန့ၣ် မ့ၢ်ကဲၤထီၣ်ဘျီဒုန့ၣ် နဘျးအိၣ်, အမ့ၢ်လီၤပ့ၤဘျီဒုဒီး နဘၣ် နဒွး နဘျးအိၣ် မိၢ်ထူမ့ၢ်တချုးဘၣ်ဟီဒုန့ၣ်, နဘၣ်ထုးထီၣ်ဒီးလၢသီတဘိဘျီ နဘၣ်ဒ့းဒိးဒီးဖဲအဒၢ တၢ်သွဲးသွဲးတလိၣ်န့ၣ်မ့ၢ်နီၤ. ယဆိကမိၣ်ဒု ဒီပုၢ်ဝဲၢ်တနီၤဒု နသုကချုးန့ၣ်မ့ၢ်နီၤ, တနီၤဒု မ့ၢ်ကွၢ်ဝဲန့ၣ်ဒု မ့ၢ်ဒွံးမ့ၢ်နီၤ, မ့ၢ်ဒွံးဝဲန့ၣ်ဒု နသုတချုးန့ၣ်ဘၣ်သ့ၣ်ကအိၣ်လီၤမ့ၢ်နီၤ. အဃိန့ၣ် ယစ့ပၠးတစဲးဖိ ယထုးထီၣ်ဟ့ၣ်လီၤဝဲဒၣ်ကၠီစ့မိၢ် မိၢ်ထူဖးဒိၣ်တထူဒီး မ့ၢ်ကွၢ်ဘျီဒုဒီး ဖဲန့ၣ်ကၠီစ့မိၢ်တဂၤ ဝဲထံးထီၣ်ဝဲဒၣ် ကွၢ်ထီၣ်ဝဲဒၣ် မ့ၢ်ကွၢ်ဘျီဒုန့ၣ် ဖၢထီၣ်ဝဲဒၣ်မိၢ်တဖၢခံဖၢယါဒီးနီၤ. မ့ၢ်ဘျီဒုန့ၣ် ကၠီစ့မိၢ်န့ၣ် အဝဲဟဲဆ့ၣ်နီၤလၢယကပၤနီၤ. ကၠီစ့မိၢ်န့ၣ် အနီၢ်ဖးထီဃဲၤဃဲၤဖိ, မ့ၢ်ဘျီဒုန့ၣ်ဒီးအနီၢ်ဆူၣ် ဘံၣ်တၢ်ကရၢ်ကရၢ်ဖိမ့ၢ်နီၤ. မ့ၢ်ပှၤတဂၤလၢသူၣ်ဂ့ၤသးဝါ, အယိဒုယိတပှၢ်လီၤနီၤ. နၤဒုတၢ်ဂ့ၢ်အိၣ်လဲၣ် ကၠီစ့မိၢ်, ကကါအံၤနၤတၢ်တ့ၢ် တၢ်ဂ့ၢ်ကီအိၣ်ထီၣ်လၢပသဝီပူၤတခါအဃိသတးန့ၣ်, ယအဲၣ်ဒိးတၢၣ်ပီၣ်တၢၣ်ပီတၢ်ဒီးနၤလီၤ. ဟၢ, မ့ၢ်ဧါ ကၠီစ့မိၢ်, မနုၤဒု ပြဿနာ, မနုၤဒုတၢ်ဂ့ၢ်ကီလဲၣ် ကၠီစ့မိၢ်. ကါအံၤနၤတၢ်တ့ၢ် လၢပသဝီန့ၣ်ဧါ, ပှၤမံၤလၢအကၠီစၣ်ယံၤတဂၤ, အဝဲသံမး. ပှၤမံၤလၢအကၠီစၣ်ယံၤန့ၣ် အသးနံၣ်ကအိၣ်လၢ 30 လံတၢ်တ့ၢ်. အမၤတၢ်မၤဒု မၤတၢ်မၤဆူၣ်တပှၢ်လီၤနၤတၢ်တ့ၢ်ဧၢ. မ့ၢ်ဒ်န့ၣ် ကၠီစ့မိၢ်, နတဲကၠီစၣ်ယံၤတဂၤန့ၣ် အသံလၢမနုၤဒုတၢ်ဆါလဲၣ်. တမ့ၢ်လၢအသံဒီးတၢ်ဆါနီတမံၤဘၣ်, အုၣ်ဖျးသံလီၤ. အီ, ကန့ၣ်ဟီဧါ. အဟံၣ်ဖိဃီဖိမးအိၣ်လံဧါ. အိၣ်ဝဲယၤဒီးတၢ်တ့ၢ်ဧၢ, အမါန့ၣ်အမံၤလၢမါခ့, နကွၢ်အီၤဒီး လီၤသးကညီၤက့ၤတၢ်တ့ၢ်. ဘျီဒုန့ၣ် အိၣ်ဒီးအဖိမုၣ် 5 နံၣ်တဂၤက့ၤတၢ်တ့ၢ်. အီ, မ့ၢ်ကန့ၣ်ဒု အဖိဒီးအမါဒုအိၣ်တ့ၢ်လၢလီၢ်ခံဒု တၢ်ကီတၢ်ခဲလဲၤလဲၤလီၤယၤဒီးနီၤ. အဝဲန့ၣ်ယၤဒီးတၢ်တ့ၢ်ဧၢ, ကၠီစၣ်ယံၤန့ၣ်ဧါ, အအဲၣ်အဖိအမါတပှၢ်လီၤ. အသံဒၣ်အံၤဟီဒုန့ၣ် အသံသံသိလီၤတမ့ၢ်ဧါ, သံဆူၣ်သံကၠီၤဂုၢ်ဖျးသံလီၤ. ဘျီဒုန့ၣ်ဧါ, အဝဲစွဲလၢဝဲဒၣ်အဖိအမါလီၤဒုန့ၣ် အကစၢ်တစိာ်တလိၤထီၣ်ဒံးဘၣ်. ဟၢ, မ့ၢ်အီၤကၠီစ့မိၢ်, မ့ၢ်ဝဲတၢ်တ့ၢ်ဧၢ, အကလးန့ၣ်ဧါ, တဲဝဲဒၣ် အတၢ်လ့ၣ်ထီၣ်လ့ၣ်လိၤဖဲဟံၣ်ပူၤန့ၣ်လီၤ. မ့မ့ၢ်လၢမုၢ်နၤခီန့ၣ် အဝဲသ့ၣ်တဲဝဲဒၣ်လၢ အကလးန့ၣ်ဧါ, ဟဲဆ့ၣ်နီၤလၢအမါပ့ၢ်ပိာ်ကပၤဘျီဒုန့ၣ်, အဝဲကွၢ်ကၠိလီၤဝဲဒၣ်အမါဒီးအဖိလၢပ့ၢ်ပိာ်ချၢတကပၤန့ၣ်, ဘၣ်တနၤန့ၣ် အဖိမုၣ်န့ၣ် နီၣ်ထီၣ်သးဘျီဒု အထံၣ်အပၢ်သ့, ထံၣ်ပၢ်ဘျီဒုန့ၣ် အဖိမုၣ်န့ၣ်ကိးဝဲဒၣ်လၢပၢ်ပၢ်ယါဒီး, တုၤလၢအဖိမုၣ်ကိးယါန့ၣ်ဘျီဒုဒီး ပှၤနီၣ်ထီၣ်သးဝဲဒီတဟံၣ်လၢာ်န့ၣ်, ဖဲန့ၣ် ကၠီစၣ်ယံၤအမိၢ်န့ၣ်တဲအီၤလၢ စၣ်ယံၤ, နၤဒီးပှၤန့ၣ် ပဘှးဆါလံမ့ၢ်နီၤ, နဘှးဒီးပဘှးန့ၣ် တဒ်သိးလိာ်သးလၢၤဘၣ်. အဃိသတးန့ၣ် နတၢ်လဲၤအိၣ်န့ၣ်နလဲၤ, နတၢ်က့ၤအိၣ်န့ၣ်နက့ၤအီၤ, တဘၣ်ဟဲမၤတံာ်တာ်ဖိသၣ်လၢၤတဂ့ၤ. နၤဒီးပှၤန့ၣ် တဘၣ်ဆၢဘၣ်ဃးလိာ်သးလၢၤဘၣ်. တဘျီဃီဖဲန့ၣ်နီၤ, ကၠီစၣ်ယံၤန့ၣ် နသုကဘၣ်နီဟးထီၣ်ယၤလီၤဧါ. ဘျီဒုန့ၣ် အဝဲသးပှံၢ်ထီၣ်တၢ်တထံၣ်န့ၣ်, ကၠီစၣ်ယံၤတဂၤ အဝဲသူၣ်ဂဲၤဖးကျူဝဲဒၣ်ဖဲဟံၣ်ပူၤန့ၣ်, ဟးမၤလီၤတဲာ်တၢ်လၢအံၤ, ဟးဆီၣ်လီၤဃံတၢ်လၢအံၤလၢန့ၣ်, အဝဲဟးဖုတကျံၢ်ဖုတကျီၢ်, ဟးပီၢ်ပၠးဒီးတၢ်ဒူၣ်ကပၤ, ဟံၣ်ဒီတဖျၢၣ်န့ၣ် သီတထြုးကလၢၤကမၢဝဲဒၣ်န့ၣ်ယၤဒီး, အကဲဝဲဒၣ်ဟံၣ်ဖိဃီဖိတဖျၢၣ်ဃီလီၤ. ဘၣ်ဆၣ်သနာ်က့ ကၠီစၢယံၤဟီဒုန့ၣ် အကဲထီၣ်တဲပြဲၢ်တၢ်ဝံတၢ်ကလၤလံဘျီဒုဒီး အဖိအမါသ့ၣ် အမိၢ်အပၢ်အဒီပုၢ်ဒီဝဲၢ်သ့ၣ် အတၢ်ပျံၤအီၤဝဲက့ၤ တုၤလၢပှၤဟံၣ်ခိၣ်ဃီဃၢၤသ့ၣ်တဖၣ်နၢ်ဟူတၢ်သီၣ်တၢ်သဲဘျီဒုန့ၣ် အဝဲသ့ၣ်န့ၣ်ဟဲကွၢ်ဝဲဒၣ်က့ၤမးနီၤ. မ့မ့ၢ်လၢအမိၢ်လံၤမိၢ်ပှၢ်ဟီဒုန့ၣ် ပှၤတထံၣ်ဘၣ်နီၤ. မ့မ့ၢ်လၢအမၤလီၤတဲာ်တၢ် အကွံာ်တၢ်သ့ၣ်ဟီဒုန့ၣ် ပှၤထံၣ်ဝဲယၤဒီး တုၤလၢမုၢ်ဝါထီၣ်မၤကဒီးလၢခံတနံၤဘျီဒုန့ၣ် တၢ်ကစီၣ်ဝဲအံၤ ရၤလီၤအသးလၢသဝီဒီတဖျၢၣ်အပူၤလံယၤဒီး ဖဲန့ၣ်ပှၤဟဲဖှိၣ်ဘျီဒုန့ၣ် နၤကၠါတမံၤ ယၤကၠါတမံၤဒီး မ့မ့ၢ်လၢ ကၠီစၢယံၤအဖိအမါသ့ၣ်အမိၢ်ပၢ်သ့ၣ်ဒီး သူၣ်စိးသးစိးက့ၤမးနီၤ. လၢန့ၣ်တဂၤဒီးကၠါ လၢအံၤတဂၤဒီးကၠါ ဖဲန့ၣ်အဝဲသ့ၣ်ပ့ၤဝဲဒၣ်သီခါဖးဒိၣ်လၢ သဝီခိၣ်ထီၣ်ဖၠၣ်တကပၤ သီခါန့ၣ်ဟဲကွၢ်လီၤဘျီဒုန့ၣ် တယါနၢ်ယၤဒီးနီၤ. ဘျီဒုန့ၣ် သီခါဖးဒိၣ်န့ၣ် အီဝဲဒၣ်သရၣ်လၢ အကၠီစၢယံၤအဂီၢ်မးနီၤ. လၢသီခါဖးဒိၣ်အတၢ်ဟီသရၣ်အပူၤန့ၣ်ဟီဒုန့ၣ် အခီပညီန့ၣ် နၤဒီးပှၤန့ၣ် ပဝးဆါလံမးနီၤ. ပဝးတဒ်သိးလီၤဘၣ်ယၤဒီးနီၤ. အဃိသတးန့ၣ် နကဘၣ်ကိၤလိာ်ထီၣ်က့ၤ ပမၤဘူၣ်န့ၢ်နၤ တၢ်ဂ့ၤတၢ်ဝါလၢအံၤ နဖိနမါသ့ၣ် မၤဘူၣ်န့ၢ်နၤ ကယံာ်စဲဆၣ်န့ၢ်နၤ ကတယါနၤန့ၢ်နၤန့ၣ် ကိးသးဒူၣ်ယၤဒီး မ့ၢ်ဘျီဒုန့ၣ် လဲၤကွံာ်လၢ နကဘၣ်ကိၤကဘၣ်လိၤအလီၢ်န့ၣ်ယၤဒီးနီၤ. သီခါန့ၣ် ယံၤစူထီၣ်ဝဲဒၣ် ကိးစၢယံၤမးနီၤ. ဘျီဒုန့ၣ် ဟီန့ၢ်ဝဲဒၣ်သရၣ်လၢ အကၠီစၢယံၤအဂီၢ်ယၤဒီး ခီဖျိလၢသီခါတဲအီၤ သီခါဟီအီၤသရၣ်ကါန့ၣ်အဃိန့ၣ် ဖဲန့ၣ် တၢ်ဆ့ၣ်န့ၢ်သ့ၣ်တဖၣ်နးထီၣ်တထံၣ်ဃီလီၤနၤ. ဘၣ်လီၤယီၤ, တၢ်ဆ့ၣ်န့ၢ်သ့ၣ်နးထီၣ်ကါလီၤဟီလီၤ. တဲလၢတဂ့ၤတၢ်တ့ၢ်ဧၢ, ကၠီစၢယံၤအကလၤန့ၣ်ယါ, တဲဝဲဒၣ်အိၣ်လၢတဒီကၠိလိၤဘျီဒုန့ၣ် ဖုလီၤပသံးဝဲဒၣ်လၢသီခါအမဲာ်ညါဒီး ပှၤကမျၢၢ်ဘၢၣ်စၢၤသၣ်လၣ်ပူၤန့ၣ် သီၣ်ညါဒိကလးနၤ. တထံၣ်ဃီဖဲန့ၣ် သီခါဒီးတကၣ်ဟိးထီၣ်စံၣ်တထံၣ်န့ၣ် သီၣ်တထြုးဘံဘူကၠီၤ 300 ပာ်မးလီၤတၢ်တ့ၢ်ဧၢ. အ့ဟ့, မ့ၢ်ကါန့ၣ်ဒုး ဖးရးညါမုာ်နီၤ, ဖးအၢညါမုာ်ဒၣ်အံၤ. အၢယၤဒီးတၢ်တ့ၢ်ဧၢ, စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပဟးပ့ၤသီခါနၤအံၤသ့ၣ်န့ၣ် တန့ၢ်နီတပၤလၢၤဘၣ်. ဘျီဒုန့ၣ် တၢ်စဲးကဲထီၣ်သးမနုၤဒုဒ်လဲၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ် စၢယံၤအဖိမါသ့ၣ်တဖၣ်န့ၣ် အိၣ်လၢကစၢ်ဟံၣ်ကစၢ်ဃီတဘူၣ်လၢၤဘၣ်ဘျီဒုန့ၣ် အဝဲသ့ၣ်ဟးပျီအိၣ်ဆိးဝဲဒၣ်လၢပှၤဟံၣ်ယၤဒီး မ့ၢ်ကါန့ၣ် တုၤလၢအမါဟးပျီအိၣ်လၢပှၤဟံၣ်ကါန့ၣ်ဘျီဒုန့ၣ် အခုၣ်လီၤလီၤဧါတၢ်န့ၣ်. ကခုၣ်လီၤဝဲလဲၣ်တၢ်တ့ၢ်ဧၢ, မ့ၢ်တုၤအီၤလၢမုၢ်နၤခီန့ၣ်ဘၣ်ဒီး အဟးဃုအမါတဲတဘၣ်ဘၣ်. ထွံၣ်လၢသဝီပူၤသ့ၣ်တဖၣ်န့ၣ် အူယူၤညါန့ၣ် ပှၤသဝီဖိသ့ၣ်အီၤဒီးပျံၤတၢ်ယၤဒီးနီၤ. ထွံၣ်မ့ၢ်အူယူၤထီၣ်လၢ ဟံၣ်ကရၢၢ်တဖျၢၣ်တဖျၢၣ်အပူၤလံန့ၣ် မ့ၢ်တၢ်အံၤ ကၠီစၢယံၤအကလၤဟဲတုၤလၢပကရၢၢ်ပူၤလံဧါ. အဝဲသ့ၣ်ဆိကမိၣ်ကါန့ၣ်ဘျီဒုန့ၣ် မံက့ၤအီၤဒီးမံက့ၤတန့ၢ်လၢၤဘၣ်. မ့ၢ်ကါန့ၣ်ဒုး အဝဲဟးခွဲးခွးတၢ်လၢ သဝီဒီတဖျၢၣ်အပူၤသၢ. အၢယၤဒီးတၢ်တ့ၢ်ဧၢ, တၢ်လၢဝၤစွဲလၢတၢ် ဝၤစွဲတၢ်တမျိုးအံၤနၤအံၤသ့ၣ်န့ၣ် ဖးလီၤပျံၤညါက့မုၢ်နီၤ. မ့ၢ်ဘၣ်တဲနၤန့ၣ် တၢ်တ့ၢ်ဧၢ, ပမၤတန့ၢ်လၢၤဘၣ်ဘျီဒုး ပပာ်ဂံၢ်ပာ်ဘါဂ့ၤဝဲဒၣ် တဲပြဲၢ်လၢပှၢ်ဒိၣ်ပှၢ်ယီၤပူၤအိၣ်တဒုမး. တဲပြဲၢ်တဒုန့ၣ်ဟီဒုန့ၣ် ပဝဲဒၣ်ပပှၤသဝီဖိ ပကိးအီၤလၢ တဲပြဲၢ်လၢပှၢ်ပူၤမး. ဟါ, ကလဲၣ်, ကလဲၣ်ဟီလဲၣ် ကၠီစ့မိၢ်, နတဲဖဲမုၢ်ကၢၢ် တဲပြဲၢ်လၢပှၢ်ပူၤမ့ၢ်ဧါ. နတဲလၢ တဲပြဲၢ်လၢပှၢ်ပူၤန့ၣ် ကလဲၣ်ဟီလဲၣ်. အီ, တၢ်လီၢ်ဃၢၤတၢ်တ့ၢ်, နတသ့ၣ်ညါ ပသဝီအဂ့ၢ်အကျိၤဒံးဧါနီၤ. ကၠီစ့မိၢ်ဧၢ, တဲပျးဝဲယၤနီတထံၣ်ဧါ, ဖဲမုၢ်ကၢၢ်နတဲ တဲပြဲၢ်လၢပှၢ်ပူၤန့ၣ် ယမ့ၢ်ဘၣ်တဲပျးနၤန့ၣ် ကကအံၤတၢ်ဒ့ၣ်, ပဝဲဒၣ်ပသဝီန့ၣ် အအိၣ်ဘူးဒီး ယိမၢ်ပှၢ် ယိမၢ်ကစၢၢ်ကလိအဃိသတးန့ၣ် ပှၤမ့ၢ်လဲၤဃုအီၣ်သ့ၣ်မုၢ် ပှၤမ့ၢ်လဲၤမၤအီၣ်သ့ၣ် လဲၤဃုအီၣ်တၢ်ဒိးတၢ်လၣ်သ့ၣ်န့ၣ် တလီၢ်လီၢ်ပှၤဘၣ်တၢ်လီၤပှၤ, တဲပြဲၢ်လီၤတၢ် မ့ၢ်ပှၢ်လီၤတၢ် ပှၢ်ကျၢၢ်ဟီဧါ တဲပြဲၢ်မၤတၢ်တၢ်, ပဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီး ပဘၣ်တၢ်လီၤပှၤမးမးလီၤမး. မ့ၢ်ဧါ ကၠီစ့မိၢ်, တၢ်လီၤတၢ်တဘၢၣ်ဘၢၣ်န့ၣ်ညါအီၤ လၢပှၢ်ဒိၣ်ပှၢ်ယီၤအပူၤန့ၣ်, မ့ၢ်ဝဲယၤဒီးတၢ်တ့ဧၢ, တၢ်လၢပှၢ်လီၤတၢ်, တၢ်လၢတၢ်လီၤတၢ်လၢပှၢ်ပူၤန့ၣ် လီၤပျံၤတပှၢ်လီၤတၢ်တ့. တၢ်ကလုၢ်အူယူၤထီၣ်လၢန့ၣ်တထံၣ်ထံၣ်, တၢ်သီၣ်ထီၣ်လၢအံၤတထံၣ်ထံၣ်, တၢ်ဟဲပၢထီၣ်လၢန့ၣ်တမျိုးမျိုး, တၢ်ဟဲကွဲးန့ၢ်နၤ, တၢ်ဟဲလံၣ်အီၣ်နၤလၢ မ့ၢ်ပှၤဟဲကိးနၤလံဧါ, ကဘၣ်က့ၤလီၤ မိၢ်အိၣ်တဆူၣ် ပၢ်အိၣ်တဆူၣ်ဘၣ်ဟီဧါ, တၢ်သ့ၣ်တဖၣ်န့ၣ် လီၤပျံၤတပှၢ်လီၤတၢ်တ့ဧၢ. အဃိသတးန့ၣ် ပှၤဘၣ်တနီၤနီၤန့ၣ် တုၤဒၣ်လဲာ်လၢအကလၤဟးလီၤဒုန့ၣ် အသံလိာ်သ့ၣ်အိၣ်က့ၤမး. စးထီၣ်ဖဲန့ၣ် ဝံၤအလီၢ်ခံန့ၣ် ပကတဲဒ်လဲၣ် တချုးလၢပလဲၤထီၣ်လၢ ယိၤမါပှၢ်ဒိၣ်ပှၢ်ယီၤပူၤဒံးဘၣ်န့ၣ်, တချုးလၢပနုာ်လီၤလၢပှၢ်ပူၤဒံးဘၣ်န့ၣ်, ပကၠီၣ်ထီၣ်ဝဲဒၣ်ဆီကၠီၣ်ဒီးသံးသ့ၣ်နၤသ့ၣ်လီၤဒုန့ၣ်, ပလုၢ်ထီၣ်ပာ်ထီၣ်လၢ တဲပြဲၢ်လၢပှၢ်ဒိၣ်ပှၢ်ယီၤပူၤတဒုန့ၣ်မး, ခီပညီန့ၣ် အခိၣ်ဒိၣ်ကတၢၢ်ဖဲန့ၣ်ညါဒီး ပဃ့အီၤခွဲး, ပလုၢ်ဒုးအီၣ်ဒုးအီဝံၤမးလီၤဒုန့ၣ် ပဝၢ်လီၤလၢပှၢ်ပူၤယါဒီး, ပလုၢ်ထီၣ်ပာ်ထီၣ်အီၤ ပဒုးအီၣ်ဒုးအီ ပဃ့ပအးလီၤပသးလၢ တဲပြဲၢ်လၢပှၢ်ပူၤတဒုအံၤမ့ၢ်ဝံၤဘျီဒုန့ၣ်, အတဘၣ်တၢ်နီတမံၤလၢၤက့ဘၣ်, အကၢ်န့ၣ်မးတၢ်တ့. ပှၤလုၢ်ထီၣ်ပာ်ထီၣ်အီၤ ပှၤဒုးအီၣ်ဒုးအီအီၤ မ့ၢ်ဝံၤဘျီဒုန့ၣ်နီၤ, နလဲၤလၢပှၢ်ပူၤန့ၣ် တဲပြဲၢ်သ့ၣ်နၤသ့ၣ်တဒုမးတလီၤနၤဘၣ်, တမၤတၢ်နၤ, တၢ်မၤတၢ်မၤလီၤသ့ၣ်တအိၣ်နီတမံၤဘၣ်. ခီပညီန့ၣ် နဖံးဘၣ်မၤဘၣ်တၢ်ဘျ့ဘျ့ဆှီဆှီလၢတၢ်သူၣ်ဖှံသးညီပူၤယါဒီးတၢ်တ့. စးထီၣ်ဖဲန့ၣ်ဝံၤအလီၢ်ခံဒီး ပပာ်ဂံၢ်ပာ်ဘါဝဲဒၣ် တဲပြဲၢ်တဒုအံၤန့ၣ်, ဖဲန့ၣ်ပှၤသဝီဖိသ့ၣ်နာ်ကိးယၤကိးလၢ တဲပြဲၢ်လၢပှၢ်ပူၤ တဲပြဲၢ်လၢပှၢ်ဒိၣ်ပှၢ်ယီၤပူၤ, တုၤလၢခါအံၤဒီးပဝဲဒၣ်နၤဟံသ့ၣ်န့ၣ် ပကိးဝဲဒၣ်လၢ တဲပြဲၢ်လၢပှၢ်ဒိၣ်ပှၢ်ယီၤပူၤယါဒီး, အီ ကၢ်န့ၣ်ဟီ ကၠီစ့မိၢ်, ကၢ်န့ၣ်လီၤတၢ်တ့ဧၢ, ဘျီဒုန့ၣ် အိၣ်ဒံး လၢခံလၢခံဘျီဒုန့ၣ်ဧါ, လၢပသဝီပူၤန့ၣ် ကၢ်သိးဒီး ပှၤသံလီၤ ပှၤတစိၤတလိၤဘၣ် ဟးက့ၤလီၤတၢ် ဟးက့ၤဝၢ်လီၤလၢသဝီပူၤ ဟးက့ၤမၤတၢ်တၢ်သ့ၣ်တဖၣ်န့ၣ် ပမၤအီၤမ့ၢ်တန့ၢ်လၢၤဘၣ်, ပကိးသီဘူၣ်သီခါ သီခါတဲမ့ၢ်တန့ၢ်ဘၣ်ဟီဒုဒီး ပလဲၤလၢယိၤမါကစၢၢ်ခီၣ်ထံးဘျီဒုန့ၣ် ပလဲၤပ့ၤ ပလဲၤဒုးအီၣ်ဒုးအီ လုၢ်ထီၣ်ပာ်ထီၣ်ဘျီဒုန့ၣ် ပဃ့တၢ်မၤစၢၤလၢ တဲပြဲၢ်တဒုအံၤအိၣ်ယါဒီး အဝဲန့ၣ် တဲပြဲၢ်လၢပှၢ်ပူၤတဒုအံၤ ပပ့ၤဖဲးအီၤဘျီဒုန့ၣ် ပအးလီၤလၢအစုဘျီဒုန့ၣ် တဲပြဲၢ်လၢပှၢ်ပူၤတဒုအံၤ တုၤလၢအဝဲမ့ၢ်လဲၤဝၢ်လီၤလၢသဝီပူၤလံဘျီဒုန့ၣ် အဝဲလဲၤဖီၣ်န့ၢ်က့ၤဝဲဒၣ် လဲၤကိးန့ၢ်က့ၤဝဲဒၣ် တၢ်ဝံတၢ်ကလၤလၢအသူၣ်ဂဲၤဖးကျူသ့ၣ်တဖၣ်န့ၣ်လီၤ. ဟါ, မ့ၢ်အီၤ ကၠီစ့မိၢ်, မ့ၢ်ကၢ်န့ၣ်ဒု တဲပြဲၢ်လၢပှၢ်ပူၤတဒုအံၤန့ၣ် အရ့ဒိၣ်လၢ ကၠီစ့မိၢ်သ့ၣ်အသဝီဂီၢ်ဖးဒိၣ်ညါမုၢ်. အၢယၤဒီးတၢ်တ့ဧၢ, အဒိလၢဟံၣ်တဖျၢၣ်ပူၤပှၤသံမ့ၢ်ဧါ, ပှၤဝဲန့ၣ်တစိၤတလိၤထီၣ်ဘၣ်, အမ့ၢ်ဟးက့ၤလီၤတၢ် မ့ၢ်ဟးက့ၤသူၣ်ဂဲၤဖးကျူအီၤဒုန့ၣ် ပလဲၤပ့ၤဝဲဒၣ် တဲပြဲၢ်လၢပှၢ်ပူၤတဒုအံၤဘျီဒုန့ၣ် ပအးလီၤလၢတဲပြဲၢ်တဒုအံၤစုပူၤမ့ၢ်ဝံၤန့ၣ် တၢ်သီၣ်တၢ်သဲတၢ်မၤတၢ်မၤလီၤတၢ်သ့ၣ်န့ၣ် လီၤမၢ်တထံၣ်ဃီလီၤနၤတၢ်တ့. ခီပညီန့ၣ် ပှၤသဝီဖိသ့ၣ်တဖၣ်အီၤဒုတဲဝဲဒၣ်လၢ တဲပြဲၢ်လၢပှၢ်ပူၤက့ၤကိးလံ, တဲပြဲၢ်လၢပှၢ်ပူၤဟဲဖီၣ်ဝံၤလံယါဒီး တဘျီတခီၣ်န့ၣ်ယါ တဲပြဲၢ်ဘၣ်ဂီၤဒုဒုန့ၣ် အတစိၤတလိၤထီၣ်ဘၣ်န့ၣ်ဧါ, ဟးက့ၤသူၣ်ဂဲၤဖးကျူလၢသဝီပူၤန့ၣ် ဟးအိၣ်ခူသူၣ်လၢအံၤလၢန့ၣ်, မ့မ့ၢ်လၢတဲပြဲၢ်လၢပှၢ်ပူၤအီၤဒုန့ၣ် ဟးဃုဟးလူၤဖီၣ်ယါ, မ့ၢ်ဘၣ်ဆၢကတီၢ်ယကန့ၣ်ယါတၢ်တ့, နအိၣ်ဂ့ၤလၢသဝီပူၤမးန့ၣ် အိၣ်ဂ့ၤတဘူၣ်လၢၤဘၣ်, ဘၣ်ဒီး လီၤသူၣ်တကဲၤသးတကဲၤလီၤပျံၤတၢ်ဒု မ့ၢ်ကန့ၣ်, မ့ၢ်ကန့ၣ် ကၠီစ့မိၢ်ဧၢ, ကၠီစၣ်ယံၤနၤအံၤသ့ၣ်န့ၣ် အတစိၤတလိၤဘၣ်တမ့ၢ်ဧါ, အဟးက့ၤသူၣ်ဂဲၤဖးကျူလၢအဟံၣ်တမ့ၢ်ဧါ. အဝဲန့ၣ် နသုတလဲၤဃ့တၢ်မၤစၢၤလၢ နသုကိးဝဲဒၣ်ဒ်လဲၣ်, တဲပြဲၢ်လၢပှၢ်ပူၤတဒုန့ၣ်အိၣ်ယါ, သုတလဲၤပဲာ်အီၤယါ. အၢ, ကၢ်အံၤနၤတၢ်တ့ဧၢ, မ့မ့ၢ်စးထီၣ်ခီၣ်ထံးဒု ပပ့ၤသီမုၢ်သီခါ ပတယါနာ်န့ၢ်အီၤ ပအမျးဝ့ၤန့ၢ်အီၤလၢအမုာ်အခုၣ်လီၤယါဒီး တုၤလၢပမၤကန့ၣ် မ့ၢ်တန့ၢ်လၢၤဘၣ်မး, ပအးလီၤက့ၤတၢ်သ့ၣ်တဖၣ်အံၤ လၢတဲပြဲၢ်ပှၢ်ပူၤအစုလီၤတၢ်တ့. မ့ၢ်တုၤဃီၤလၢ တဲပြဲၢ်ပှၢ်ပူၤအစုလိၤအပတီၢ်လံန့ၣ် အါတက့ၢ်အဝဲသ့ၣ်စိၤလိၤထီၣ်ဘျီဒုန့ၣ် အဘှ့ၣ်အဘှီၣ်တထံၣ်ဃီလီၤနၤ. ဘၣ်ကိးဂၤဂၤဒု ပတိၢ်နီၣ်ဘၣ်ကၢအံၤမးနီၤ, ပအးလီၤဝဲသ့ၣ်လၢ တဲပြဲၢ်ပှၢ်ပူၤအစုဝံၤလံနၤအံၤသ့ၣ်န့ၣ် အတစိၤတလိၤဒံးဘၣ်နၤဧၢ, အကတၢၢ်ဒံးအသူၣ်ဂဲၤဒံးနၤ. ကၢ်သိးဝဲဒၣ်ဒီးကၠီစၣ်ယံၤအခါအံၤန့ၣ် တၢ်တ့ ဘၣ်တဲဒုးအစွဲလၢဖးဒိၣ်ညါယါဒီးတၢ်တ့ၢ်ဧၢ, တၢ်လၢတဲပြဲၢ်ပှၢ်ပူၤန့ၣ် အဝဲမ့ၢ်ဟဲကိးက့ၤတၢ်ဝံတၢ်ကလၤကါအံၤနၤအံၤသ့ၣ်န့ၣ် အဝဲတီၢ်ဝဲထူဝဲမၤဒၢၣ်ဝဲဝံၤမး အဝဲက့ၤကိးဝဲဒၣ်မး. အဃိသတးန့ၣ် တၢခံသၢန့ၣ် ပတအးလီၤလၢအစုပူၤဘၣ်. ပအးလီၤဆိလၢ တၢ်ဘူၣ်တၢ်ဘါသီခါသ့ၣ်တဖၣ်အစုပူၤလီၤယါဒီးတၢ်တ့ၢ်ဧၢ. ဘၣ်မနုၤဃိလဲၣ်န့ၣ်နီၤ ပှၤလၢပဟံၣ်ပူၤတဂၤဂၤ အမ့ၢ်သံဘၣ်ဖုးန့ၣ် အဒိအကလၤမ့ၢ်တစိာ်တလိၤဘၣ်န့ၣ် နကအးလီၤလၢ တဲပြဲၢ်လၢပှၢ်ပူၤအစုပူၤတထံၣ်ဃီဒီး နအးလီၤနသးကတိၤယဲၢ်တမ့ၢ်ဧါ. ဘၣ်မနုၤဃိလဲၣ်န့ၣ် တဲပြဲၢ်လၢပှၢ်ပူၤတဒုအံၤ အမ့ၢ်ဟဲကိးတၢ်ဟီဒုန့ၣ် အမၤဒၢၣ်မၤလီၤဝဲဒၣ်ဝံၤမး အက့ၤကိးဝဲဒၣ်လီၤတမ့ၢ်ဧါ. အဃိသတးဒီး မတၤတဂၤဟံၣ်ဖိဃီဖိလၢ ကအဲၣ်ဒိးအးလီၤအဘူးတံၢ်ဆွေမျိုး အဝၤအမါလၢ တဲပြဲၢ်ပှၢ်ပူၤတဒုအံၤအစုပူၤလဲၣ်တမ့ၢ်ဧါတၢ်တ့ၢ်. မ့ၢ်ကၢ်န့ၣ် ကၠီစဲးမိၢ်, မ့ၢ်ကၢ်န့ၣ် နတဲကၠီစဲးယ့ၣ်, ကၠီစဲးယ့ၣ်အတၢ်ဂ့ၢ်တခါအံၤဒု နသုတအးဘၣ်လၢ တဲပြဲၢ်လၢပှၢ်ပူၤအစုပူၤဒံးဘၣ်သ့ၣ်. အိ တၢ်တ့ၢ်ဧၢ, ပအးဝဲယၤ, ပအးဝံၤလံ. လၢပသဝီန့ၣ် အိၣ်ဒီးဖုသးပှၢ်တဂၤယ့ၣ်, ဖုသးပှၢ်တဂၤန့ၣ် အဝဲ မ့ၢ်ပ့ၤဝဲဒၣ်, မ့ၢ်ကိးဝဲဒၣ်တဲပြဲၢ်လၢပှၢ်ပူၤန့ၣ် တၢ်ဟဲတထံၣ်ဃီလီၤ. မ့မ့ၢ်တၢ်အီၣ်တၢ်အီလၢပှၤလုၢ်ထီၣ် ဒ်သိးဆီညၣ်ကၠီသံးသ့ၣ်န့ၣ် အီၣ်ဝဲဒၣ်လၢကၠီပျီနၤ. မ့ၢ်ကၢ်န့ၣ် ပှၤအးလီၤကၠီစဲးယ့ၣ်လၢ ပှၢ်တဲပြဲၢ်အစုပူၤဝံၤလံသ့ၣ်. ဝံၤလံဧါ. မ့ၢ်ကၢ်န့ၣ် တဲပြဲၢ်စဲးယ့ၣ်န့ၣ်မး အတအိၣ်ဘှံးဧါ. အတက့ၤပိာ် တဲပြဲၢ်ပှၢ်ပူၤအခံဧါ. ကကါအံၤ ခီဖျိလၢတၢ်ဂ့ၢ်တခါအံၤအဃိသတးန့ၣ်ယၤဒီး တၢ်တ့ၢ်ဧၢ, ယဘၣ်ဟဲဃီၤလၢနအိၣ်အံၤန့ၣ် ကၢ်လဲၣ်ဟီဒီးလဲၣ် ကၠီစဲးမိၢ်. ကကါအံၤ ပပ့ၤဘၣ်တဲပြဲၢ်လၢပှၢ်ပူၤတဒုန့ၣ်ဝံၤမး နးထီၣ်ဒိၣ်မ့ၢ်ဒံးအလီၢ်ဒံးနၤ. လၢကၠီစဲးယ့ၣ်အဟံၣ်န့ၣ် အခါအံၤန့ၣ်ယၤ မုၢ်နၤခီမုၢ်နၤခီန့ၣ် သထြုးပာ်လီၤမးလီၤ. ကၠီစဲးယ့ၣ်အဟံၣ်န့ၣ်ယၤ ဃိးညါန့ၣ် ဃိးညါဒီတဖျၢၣ်လၢာ်မးလီၤ. မ့ၢ်ဘၣ်မနုၤဒုမနုၤဒုလဲၣ်ဒု ပတသ့ၣ်ညါဘၣ်ယၤဒီး ပသဝီအံၤ လၢညါခါန့ၣ် တၢ်တကဲထီၣ်အသးကါအံၤနီတဘျီဘၣ်. မ့မ့ၢ်အခါအံၤန့ၣ်ဧါ, ထွံၣ်အူယူၤညါန့ၣ် အူယူၤညါကိးနၤဒဲးလီၤနၤ. မ့မ့ၢ်အခါအံၤန့ၣ်ဧါ, ကၠီစဲးယ့ၣ်အဟံၣ်န့ၣ် ပှၤတအိၣ်နီတဂၤဘၣ်. ပှၤကးပ့ၤဃာ်ဝဲဒၣ်ပဲတြီယါန့ၣ်, မ့ၢ်တုၤလီၤလၢမုၢ်နၤခီန့ၣ်ဧါ, သီၣ်ညါန့ၣ် ကျံၤကျံၤကျါကျါ, ဟံၣ်န့ၣ်ဃိးညါန့ၣ်ဒီတဖျၢၣ်. မ့ၢ်ကၢ်န့ၣ် မ့ၢ်ဘၣ်ယဲၢ်မနုၤဒုလဲၣ်နီၤဒၣ်အံၤ. အၢယၤဒီးတၢ်တ့ၢ်ဧၢ, ပဝဲဒၣ်နၤအံၤသ့ၣ်န့ၣ် ပမၤတၢ်တသ့နီတမံၤလၢၤဘၣ်, မ့ၢ်ပကဘၣ်မၤမနုၤဒုလဲၣ်မးန့ၣ် တယာ်တဘၣ်လၢၤဘၣ်. တၢ်တ့ၢ်ဧၢ, အဃိသတးန့ၣ်ယၤဒီး ယဟဲတၢၣ်ပီၣ်တၢၣ်ပီတၢ်ဒီးနၤန့ၣ်, မ့မ့ၢ်ကၢ်န့ၣ်ဒု ကၠီစဲးမိၢ်ဧၢ, နတဲတၢ်ဂ့ၢ်တခါအံၤဒု တမ့ၢ်တၢ်ညီညီဖိဘၣ်မုၢ်. နအဲၣ်ဒိးတဲကၢ်လဲၣ်ဟီလဲၣ်တၢ်တ့ၢ်. ကၠီစဲးမိၢ်ဧၢ, နဆိကမိၣ်ကွၢ်သု, အခါအံၤ နသုပ့ၤသီခါဘျီဒုန့ၣ် သီခါဟဲဟီသရၣ်ဟဲတရားနာဝံၤလံ တန့ၢ်ဘၣ်. အခါအံၤနသုပာ်လၢ တဲပြဲၢ်လၢပှၢ်ဒိၣ်ပှၢ်ယီၤပူၤတဒုအံၤ အဘူၣ်ဒၣ်အဒူအဃိဒီး နသုအးလီၤလၢအစုပူၤနၤအံၤသ့ၣ်န့ၣ် အတန့ၢ်ဘၣ်တမ့ၢ်ဧါ, ဒ်ယံာ်ဒီးဒ်ရၤထီၣ်လီၤတမ့ၢ်ဧါ. အၢဒီးတၢ်တ့ၢ်, မ့ၢ်နၤဝဲန့ၣ်ဒု, အဃိသတးန့ၣ် ယအဲၣ်ဒိးတဲလၢတမ့ၢ်တၢ်ညီညီဖိဘၣ်န့ၣ်, မ့ၢ်ကၢ်န့ၣ်တၢ်တ့ၢ်, နဆိကမိၣ်ကၢ်လီၤ. ယဆိကမိၣ်တၢ်ဂ့ၢ်အဝဲန့ၣ်လီၤနၤ ကၠီစဲးမိၢ်. အၢ တၢ်တ့ၢ်ဧၢ, ယမ့ၢ်ဘၣ်တဲနၤတၢ်ကတိၤခဲလၢာ်ခဲဆ့န့ၣ်ဧါ, ယအဲၣ်ဒိးက့ၤပ့ၤနၤလၢယသဝီလီၤတၢ်တ့ၢ်. ဟါ, မနုၤဒ်လဲၣ် ကၠီစဲးမိၢ်, နကက့ၤပ့ၤယၤလၢနသဝီန့ၣ်. အဟါ, ကၠီစဲးမိၢ်ဧၢ, ယတမ့ၢ်သီခါယ့ၢ်ဘၣ်, ယတမ့ၢ်သရၣ်ယ့ၢ်ဘၣ်ဒီး, နတဲဘၣ်ယိယိဖိလၢ နကက့ၤကိးယၤလၢသဝီပူၤသ့ၣ်န့ၣ်လီၤမး ကၠီစဲးမိၢ်. နကစၢ်ဒုးနတဲလၢနတမ့ၢ်သရၣ်ဘၣ်လီၤ. ဘၣ်ဆၣ်သနာ်က့ဖဲဟီၣ်ကဝီၤတခွ့ၣ်တခီၣ်အံၤန့ၣ်ဧါ, နကစီၣ်ဒုးဟူထီၣ်သၣ်လီၤညါန့ၣ်, နၤန့ၣ်မ့ၢ်ပှၤတဂၤလၢ မၢဖဲဝၤကွၢ်ထွဲနၤ, နၤန့ၣ်နမ့ၢ်ပှၤတဂၤလၢ မၢဖဲဝၤဟ့ၣ်နၤအစိကမီၤလီၤ. ကန့ၣ်ဒုးတမ့ၢ်က့ဘၣ်, ကၠီစ့မိၢ်ဧၢ, ယၤန့ၣ်ယမ့ၢ်ပှၤတဂၤလၢယအဲၣ်ဒိးမၤစၢၤပှၤမး, ပှၤလၢမ့ၢ်လိၣ်ဘၣ်တၢ်မၤစၢၤ, ပှၤမ့ၢ်ဘၣ်တၢ်တမံၤမံၤလၢယမဲာ်ညါန့ၣ် ယအိၣ်တတိၤဘၣ်အဃိသတးန့ၣ်, ယၤန့ၣ်ယစးထီၣ်သးဖဲန့ၣ်လီၤယၤဒီး ပှၤဆိကမိၣ်ယၤလၢယၤယသ့ယဘၣ်ယကဲသရူးသရၣ်နီၢ်ကစၢ်ဒုးတမ့ၢ်ဘၣ်. ကၠီစ့မိၢ်န့ၣ် အဝဲတဲကဒီးယၤလၢ တၢ်တ့ၢ်ဧၢ, အခါအံၤနမ့ၢ်လဲၤပိာ်ဘၣ်ယခံလၢ ယသဝီဒုး ကဂ့ၤဖးဒိၣ်နၤဒၣ်တ့ၢ်. ဖဲန့ၣ်ယၤနၤအံၤသ့ၣ် ယဆိကမိၣ်က့ၤမးနီၤ, မ့ၢ်ယကဘၣ်မၤဒ်လဲၣ်. ယမ့ၢ်လဲၤလၢကၠီစ့ၣ်မိအသဝီယိၤတလ့န့ၣ် အဘၢၣ်စၢၤဒုး ဖးယံာ်ညါ ယကဘၣ်လဲၤမံတနၤဒၣ်ဟီ. မ့ၢ်ဘျီဒုန့ၣ် ကၠီစ့ၣ်မိအသဝီ အမံၤလၢယိၤတလ့ သဝီတဖျၢၣ်အံၤန့ၣ် ယတလဲၤတုၤဘူၣ်ဘၣ်နီတဘျီက့ၢ်ဘၣ်. ယဆိကမိၣ်ကဒီးတခါဒုန့ၣ်နီၤ, အကၠီစ့ၣ်မိန့ၣ် အဝဲ လၢတၢ်ပာ်ဂံၢ်ပာ်ဘါပူၤမးနီၤ, လၢတၢ်မုၢ်လၢ်ပူၤန့ၣ် အဝဲဘၣ်ဟဲဝဲဒၣ်ဖးယံာ်ညါ. တခါဒီးဟီဒုန့ၣ် ယၤနၤအံၤသ့ၣ်န့ၣ်နီၤ, ယအဲၣ်ဒိးထုးထီၣ်သူပၠးဘၣ် မၢ်ဖဲဝၤအဂီၤဖိတဒုအံၤလီၤ. ယဆၢတဲာ်လီၤယသးဘျီဒုန့ၣ်, ကဲ, ကၠီစ့ၣ်မိဧၢ, ယကလဲၤပိာ်နခံဒၣ်ဝဲ. နသဝီဒီးယသဝီန့ၣ် ပကဘၣ်လဲၤဟးခီၣ်ဖးယံာ်ညါက့ၤဧါ, ပကဘၣ်လဲၤဟးနီၣ်ပှဲၤနၣ်ရံၣ်ညါလဲၣ် ကၠီစ့ၣ်မိ. အီ, တၢ်တ့ၢ်ဧၢ, တလိၣ်နလဲၤဟးခီၣ်ဝဲလဲၣ်, ယလံၣ်ပာ်ဒီး. ဟါ, မ့ၢ်ကၢ်န့ၣ် ကၠီစ့ၣ်မိ, ယဘၣ်ထံၣ်နဟဲဒိးလ့ၣ်လဲၣ်. အီ, မ့ၢ်နအိၣ်ဧါတအိၣ်ဧါ တလီၤတံၢ်ဘၣ်အဃိသတးန့ၣ်, လ့ၣ်ဟီဒုန့ၣ် ယပာ်ဃာ်လၢဘၣ်ဘှ့ကိ လၢအတံစၣ်ဘၣ်သ့ၣ်အဟံၣ်မး. အီ, ကၢ်န့ၣ်ဟီဧါ, မ့ၢ်ကၢ်န့ၣ် ကၠီစ့ၣ်မိ, ပအီၣ်မ့ၤမ့ၢ်ဝံၤမးပဟးထီၣ်ယၤ. ကကၢ်အံၤ, တၢ်တ့ၢ်ဧၢ, အခါအံၤမးန့ၣ် အိၣ် 9 နၣ်ရံၣ်ဒံးလီၤဒီး, ပလဲၤမ့ၢ်တုၤလၢန့ၣ်မး အီၣ်မ့ၤလၢန့ၣ်ဝံၤလီၤယၤ. ယမိၢ်န့ၣ် အကဖီပာ်မ့ၤလၢပဂီၢ်လီၤ တၢ်တ့ၢ်. အၢ ယၤဒီး ကၠီစ့ၣ်မိဧၢ, မ့ၢ်ကၢ်န့ၣ်ဟီဒုန့ၣ်, ယကဘၣ်တဲကျၢၤဘၣ်ယမိၢ်ဒီးယပၢ်, မ့ၢ်ဘျီဒုန့ၣ် ယဘၣ်ဟံးန့ၢ်တၢ်လၢယလိၣ်ဘၣ်သ့ၣ်အိၣ်က့ၤ. အၢ ယၤဒီး တၢ်တ့ၢ်ဧၢ, မ့ၢ်ကၢ်န့ၣ် ယကအိၣ်ခိးနၤဖဲအံၤလီၤနီၤ. တၢ်လၢကၠီစ့ၣ်မိန့ၣ် အဝဲတလီၤဒုးအတသ့ၣ်ညါလိာ်သးဒီးယမိၢ်ယပၢ်သ့ၣ်ဘၣ်, အလီၤဒုးအသ့ၣ်ညါလိာ်သးဒီးယၤလီၤ. မ့မ့ၢ်ပသဝီခိၣ်ထီ သီခါဖၠၣ်ဘူၣ်မ့ၢ်ဘၣ်န့ၣ်န့ၣ်, ကၠီစ့ၣ်မိန့ၣ် အဝဲဟဲဟးလိာ်ကွဲလၢဘူၣ်ပူၤမးမးလီၤ. အဃိသတးန့ၣ် အဝဲတိၢ်ထီၣ်ယၤဖဲန့ၣ်ဘျီဒုး, အမုာ်လိာ်သးဒီးယၤဖဲန့ၣ်ယၤဒီး ပစးထီၣ်ဟးထီၣ်ဝဲဒၣ်လၢသဝီအံၤန့ၣ် ကအိၣ်ဝဲဒၣ်လၢဖဲ 9 နၣ်ရံၣ်တခီတဖၣ်ပၣ်န့ၣ်ယၤဒီး, ပှၢ်, ကၠီစ့ၣ်မိတဂၤ, နီၣ်လ့ၣ်စ့ၣ်မးနၤဧၢ. ဟါ, ဟါ, ကျီၢ်, အါ, နညိ, နလဲၤစ့ၣ်ဒီးလၢအစ့ၣ်တပာ်လဲၤလိာ်ဒီးကလဲၣ်, ဟါ. ပှၢ်, ကၠီစ့ၣ်မိတဂၤ နီၣ်ပသ့ဖဲလ့ၣ်တထံၣ်န့ၣ်နီၤ, လ့ၣ်စ့ၣ်တထံၣ်န့ၣ်နီၤ, လီၤထံးခံညါန့ၣ် ချုးလီၤမးလီၤ, ကျူကျူကျါကျါ တကျၢကျၢတကျီကျီမးလီၤ. တုၤလၢပတုၤလၢ ယိၤတလ့ဘျီဒုန့ၣ်, ဟီ, စ့ၣ်မိဟးက့ၤတုၤလံမၢ်, အီ, ပၢ်ဒီးတၢ်တ့ၢ်က့ၤဒီး, ကဲ, ဖိစံၤသ့ၣ်ဧၢ, ဘုလီၤမ့ၤဘုလီၤထံ, လၢန့ၣ် ပှၤတမှံၤဒီးနကၠီခံဂၤ အကလီၤဘဲဖးဒိၣ်လံဧါသၢ. ကၠီစ့ၣ်မိပတုာ်အလ့ၣ်တထံၣ်ဃီန့ၣ်နီၤ, ကၠီစ့ၣ်မိအပုၢ်တဂၤ ဟဲဃဲလီၤဝဲဒၣ်ကျီၢ်ဘျီဒုန့ၣ်, က့ၤတွံၢ်ဝဲဒၣ်ကျီၢ်န့ၣ်လီၤ. ဖဲန့ၣ်နီၤ ကၠီစ့ၣ်မိအပုၢ်န့ၣ် တဲယၤလၢ ယဘၣ်ယိၣ်လၢ မ့ၢ်ကၠီတၢ်တ့ၢ်ကဟဲက့ၤဧါ, ဟဲဝဲသ့ၣ် ဟဲဝဲသ့ၣ် တၢ်ရ့ဒိၣ်တဘၢဘၢညါဒီး, ဘျီဒု ယချုးလီၤမး, ကိးညါဒံးလၢ ကၠီတၢ်တ့ၢ်ဟဲလီၤ, လၢပသဝီတဖျၢၣ်အံၤပူၤန့ၣ်ယၤ, တတီၤညါအံၤမ့ၢ်မုၢ်နၤခီန့ၣ်ဧၢ, တထြုးကလီၤကမၢပာ်, အိၣ်ဂ့ၤမးတဘၣ်အိၣ်ဂ့ၤမးတတိလၢၤဘၣ်. ယကွၢ်ဒၣ်အံၤလီၤဂာ်ကၢ်သိးဒီး, တဲပြဲၣ်ဖးဒိၣ်လၢပှၢ်ပူၤတဒုအံၤမးန့ၣ် ဘၣ်ဒီးအတနၢၤကၠီစၣ်ယံၤဘၣ်ဘၣ်ဒီး, ကဲ, စ့ၣ်တိ, နတဲဒၣ်ဒီးတၢ်တ့ၢ်န့ၣ် တဲဆိပာ်စၢၤပှဲၤန့ၣ်ဘၣ်လံ, လဲၤကၢလီၤဝံၤကျီၢ်န့ၣ်, ယကဒုးအီၣ်ဆိတၢ်တ့ၢ်အမ့ၤနီတထံၣ်, လၢအံၤယလီၤဘဲယပှ့ၤသ့ၣ်မနုၤသ့ၣ်ဝံၤတကံသးလၢာ်လံ. အၢယၤဒီး အၢယၤဒီး ကၠီစ့ၣ်မိ တုၤလၢယထီၣ်လၢဟံၣ်ပူၤလီၤဒုန့ၣ်နီၤ, ကၠီစ့ၣ်မိဒီးကၠီစ့ၣ်မိအမိၢ်အပၢ်အဒီပုၢ်ဒီဝဲၢ်သ့ၣ်တဖၣ်န့ၣ်, အဝဲသ့ၣ်တူၢ်လိာ်ခီၣ်ဆၢယၤညါန့ၣ်နီၤ, လီၤဂာ်ကၢ်သိးဒီးသရၣ်ဖးဒိၣ်တဂၤမးလီၤ. ယၤမးန့ၣ် ယအိၣ်တတိလၢၤဘၣ်, ယအိၣ်တသ့အိၣ်တဘၣ်လၢၤဘၣ်နၤ. အီ, တၢ်လီၢ်ဃၢၤတၢ်တ့ၢ်, ယဆိကမိၣ်သးအညါဖးပှၢ်လံဧါဒီး တၢ်တ့ၢ်ညါဘီကီးဖိဒံးလီၤမုၢ်. အကၠီစ့ၣ်မိအပၢ်န့ၣ် အကွၢ်ထံကွၢ်ဆးယၤဘျီ, တဲယၤဒ်န့ၣ်. ဖဲန့ၣ်နီၤ မ့မ့ၢ်လၢကၠီစ့ၣ်မိအမိၢ်ဟီဒုန့ၣ် တဲက့ၤဝဲဒၣ်အဝၤလၢ တၢ်တ့ၢ်န့ၣ် ပှၤကညီအညါဘီၣ်အနီၢ်ဆံးဒၣ်လီၤ. မ့မ့ၢ်လၢအတၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့ဒုတဆံးဘၣ်. အဂ့ၢ်အကျိၤန့ၣ် ပနၢ်ဟူဘၣ်, အကစီၣ်န့ၣ် ပနၢ်ဟူဘၣ်ဖးယံာ်လံယၤဒီး, တၢ်မ့ၢ်သး ပထံၣ်ဘၣ်က့ၤအကစၢ်အခါအံၤလီၤ. ဖိခွါစံမိၢ်ဒီးစံတိၢ်ခံဂၤန့ၣ် အဝဲသ့ၣ်ဒီသကိးဒီးတၢ်တ့ၢ်မး, တုၤလၢတၢ်ကဲထီၣ်သးကအံၤဘျီဒုဒီး အဝဲလဲၤဃ့ဝဲဒၣ်တၢ်မၤစၢၤလၢအသကိးတၢ်တ့ၢ်အိၣ်န့ၣ်. အီ ကန့ၣ်ဟီဧါ. ဖဲန့ၣ်နီၤ စံမိၢ်အပၢ်န့ၣ် တဲကဒီးယၤလၢ ဖိဒိၣ်ခွါတၢ်တ့ၢ်ဧၢ, အတံၤသ့ၣ်နၤအံၤသ့ၣ်န့ၣ်ဧါ, တၢ်မၤသးဒ်အံၤ တၢ်ကဲထီၣ်သးဒ်အံၤ အတံၤသ့ၣ်တထံၣ်ပူၤဘၣ်နီတဘျီယ့ၢ်ဘၣ်. ပှၤတစိၢ်တလိၤဘၣ်လၢပသဝီပူၤအံၤမ့ၢ်အိၣ်န့ၣ်ဧါ, ပပ့ၤန့ၢ်အီၤသီမုၣ်သီခါဒီးပမၤဘူၣ်န့ၢ်အီၤတၢ်လီၤ. အဝဲန့ၣ်မ့ၢ်မ့ၢ်တန့ၢ်ဘၣ်ဟီဒုန့ၣ် ပပ့ၤဝဲဒၣ် တဲပြဲၢ်လၢပှၢ်ဒိၣ်ပှၢ်ယီၤပူၤတဒုအံၤဘျီဒုဒီး ပအးလီၤဝဲဒၣ်ပှၤတစိၢ်တလိၤဘၣ်လၢအစုပူၤလီၤယၤဒီး တၢ်မ့ၢ်သး မ့မ့ၢ်အခါအံၤဟီဒုန့ၣ် ပမၤတန့ၢ်နီတမံၤဘၣ်နီၤ. ပအးလီၤလၢတဲပြဲၢ်ဖးဒိၣ်တဒုအံၤအစုပူၤနၤအံၤသ့ၣ်န့ၣ် ဘၣ်ဒီး တဲပြဲၢ်ဖးဒိၣ်တဒုအံၤ အတနၢၤတဲပြဲၢ်စၣ်ယ့ၣ်ဘၣ်နီၤဘၣ်ဒီး အိၣ်တစိၢ်ဘျီဒုန့ၣ် ကၠီစၣ်မိၢ်အပၢ်န့ၣ် အဝဲတဲကဒီးယၤလၢ ဖိဒိၣ်ခွါတၢ်တ့ၢ်ဧၢ, အတံၤဆိကမိၣ်တၢ်တခါ, တဲပြဲၢ်တဒုလၢတစိၢ်တလိၤဘၣ်, တဲပြဲၢ်တဒုလၢ ပှၤတဲဒၣ်လၢ မၢ်ခၣ်အဝၤ ကၠီစၣ်ယ့ၣ်န့ၣ်န့ၣ် ယဲယဆိကမိၣ်န့ၣ် မ့ၢ်မ့ၢ်အကစၢ် တမ့ၢ်အကစၢ်, ခဲကီး ကမ့ၢ်ဘၣ်ဖုးလၢ တၢ်ဝံတၢ်ကလၤတဲပြဲၢ်လၢ အဃၣ်ဃၢၤတဒုဒုဟီဧါ. ဖဲန့ၣ်နီၤ မ့မ့ၢ်လၢအမါအီၤဒုန့ၣ် တဲက့ၤအီၤလၢ အီ ဝၤဧၢ, တၢ်န့ၣ် တဲပြဲၢ်စၣ်ယ့ၣ်မး တဲပြဲၢ်စၣ်ယ့ၣ်လီၤ. အဖိထံၣ်အီၤလၢပ့ၣ်ပိာ်အချၢန့ၣ် အဖိကိးအီၤလၢပၢ်ပၢ်တမ့ၢ်ဧါ. ဟိးထီၣ်ကစံၣ်ပိာ်အပၢ်ခံန့ၣ် အမိၢ်မးန့ၣ် ဘၣ်ဖ့ၣ်ထုးအီၤဒံးတမ့ၢ်ဧါ. ကၠီစ့မိၢ်အပၢ်န့ၣ် မ့ၢ်ပှၤတဂၤလၢနီၢ်ဒိၣ်နီၢ်ထီ, အညၣ်ဒုတဝါအါယံၣ်ဘၣ်ယါဒီးနီၤ ပှၤညါသးပှၤလၢတီပူၤတကပၤဒု သုသ့ၣ်ညါလီၤတမ့ၢ်ဧါ. ဒီးအနီၢ်ဆူၣ်ကါရါကါရါလီၤဂာ်ဝဲဒၣ် အဖိခွါကၠီစ့မိၢ်န့ၣ်, မ့မ့ၢ်လၢကၠီစ့မိၢ်အမိၢ်ဟီဒုန့ၣ် နီၢ်တထီဘၣ်, နီၢ်မၤသးတခြဲးငဲၤဖိ, အညၣ်ဟီဒုန့ၣ် တသူတဝါဘၣ်. ယကွၢ်ဒု ကၠီစ့မိၢ်အမိၢ်ဒီးအပၢ်ခံဂၤအံၤ အသးနံၣ်ကအိၣ်လၢ 60 လံ. ကဲ, တၢ်ဒ့, ဘှီလီၤမ့ၤပျဲၢ်လီၤမ့ၤဝံၤလံ. ကဲ, အီၣ်မ့ၤဟီ အီၣ်မ့ၤဟီ. ယၤဒီးကၠီစ့မိၢ်ခံဂၤ လၢတၢ်လီၤဘဲပူၤန့ၣ် ပအီၣ်ပသ့ဝဲဒၣ်မ့ၤတထံၣ်န့ၣ် ဝံၣ်ညါန့ၣ် ဆီညၣ်ကသူအီၤဒီး ဖီဃာ်ဝဲဒၣ်ဝံၣ်မးနၤ. ဘျီဒုန့ၣ် တိၢ်ဃာ်ဝဲဒၣ်မ့ၢ်သၣ်သံသိ ဒီးသကိးဆံၣ်သၣ်န့ၣ် ဝံၣ်ဒီးက့နၤဧၢ. တုၤလၢပအီၣ်မ့ၤဝံၤလီၤဒုန့ၣ် ယၤဟီဒုန့ၣ် ယထုးထီၣ်ဝဲဒၣ်ယမိာ်ထူဝါဖးဒိၣ်တထူလီၤဒု, ယဆ့ၣ်နီၤဖၢဝဲဒၣ်မိာ်ထူယါဒီးနီၤ. မ့မ့ၢ်လၢအကၠီစ့မိၢ်ဟီဒုန့ၣ် အဆ့ၣ်နီၤအီထံချီ, ဖဲထံချီကပၤန့ၣ် ပှၤပာ်လီၤဝဲဒၣ်မ့ၢ် ကျီၢ်ညၣ်ဃ့သိးဟီဧါ, မ့ၢ်ညၣ်ဃ့သိးဟီဧါမးနီၤ, မ့ၢ်လဲၤဖဲသိးဧါ, စိမၤလီၤနၤဧၢ. ပှၤပာ်ယၤကၢ်သိးဒီး သရူးသရၣ်ဖးဒိၣ်ဖးထီတဂၤက့နၤ. ယၤတဂၤပှၤမ့ၢ်ပာ်ယၤကၢ်န့ၣ်ဘျီ ယအိၣ်တတိၤ အိၣ်တသ့အိၣ်တဘၣ်က့ဘၣ်နီၤ. ဝဲကၠီတၢ်ဒ့, လၢအံၤပှၤဘၣ်သးထံၣ်နၤ, မတဂၤသ့ၣ်လဲၣ်, မၢဟဲထီၣ်လၢဟံၣ်ပူၤသၢ. ပှၤလၢအဲၣ်ဒိးထံၣ်ယၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ပိာ်မုၣ်တဂၤပိာ်ခွါတဂၤ, အဝဲသ့ၣ်ခံဂၤအံၤန့ၣ် အသးနံၣ်ကအိၣ်လၢ 60 60 ဘျဲၣ်နၤ, မ့ၢ်လၢလီၢ်ခံန့ၣ် ပၢ်ဒီးပိာ်မုၣ်အသးနံၣ်ကအိၣ်ဖဲ 20 ဘျဲၣ် ဘူးထီၣ်လၢ 30 တပဲၢ်ပၢ်န့ၣ်နၤ ယတယာ်ကွၢ်န့ၣ်, မ့ၢ်ဘျီဒုန့ၣ် လၢအလီၢ်ခံန့ၣ် ပၢ်ဒီးဖိသၣ်မုၣ်ဖိအသးနံၣ်ကအိၣ်ဝဲဒၣ်ဖဲ 4 နံၣ် 5 နံၣ်တဂၤက့. အီ, ဟဲဃီလံ, အီ တၢ်လီၢ်ဃၢၤ, ဘၣ်ထွဲဖိကိးသ့ၣ်, မုၢ်ဂၤမၠၣ်သ့ၣ်မုၢ်, အတံၤစ့မိၢ်န့ၣ် ကိးထီၣ်ဝဲဒၣ် ပှၤတမှံၤသ့ၣ်တဖၣ်အံၤလၢဟံၣ်ပူၤန့ၣ်လီၤ. ကၠီစ့မိၢ်အမိၢ်န့ၣ်တဲယၤလၢ တၢ်ဒ့ဧၢ, တၢ်အံၤအကဲဝဲဒၣ် ကၠီစ့ယ့ၣ်အမိၢ်အပၢ်လီၤ. မ့မ့ၢ်လၢအဝဲခံဂၤန့ၣ်ဟီဒုန့ၣ် ကဲဝဲဒၣ်ကၠီစ့ယ့ၣ်အမါဒီးအဖိမုၣ်လီၤ. အီ, မ့ၢ်ဧါ, မ့မ့ၢ်လၢယၤဟီဒုန့ၣ် ပှၤကိးယမံၤလၢတၢ်တ့လီၤ. ယအိၣ်လၢထနီကုန်းတကပၤ, တၢ်မ့ၢ်သးယၤန့ၣ် ယတမ့ၢ်သရၣ်က့ဘၣ်, ယတကဲအထဲလၢသရၣ် အောင်လမ်း သရၣ်က့ဘၣ်. ဘၣ်ဆၣ်သနာ်က့ မ့မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဟီဒုန့ၣ် ယမၤစၢၤသ့လီၤမး. ကၠီစ့ယ့ၣ်အမိၢ်ဒီးအပၢ်န့ၣ် ကွၢ်ဃီၤယၤလီၤဒုန့ၣ် ပသးခုတၢ်ဒုး, ဖိဒိၣ်ခွါတၢ်တ့ဧၢ, အခါအံၤမုၢ်ဂၤသ့ၣ်ယၤ အိၣ်လၢကစၢ်ဟံၣ်မးန့ၣ် အိၣ်တသ့လၢၤဘၣ်, အိၣ်ဂ့ၤတဘူၣ်လၢၤဘၣ်. မ့မ့ၢ် မုၢ်ဆါခီဟါလီၤခီဆၢကတီၢ်သ့ၣ်န့ၣ် တၢ်တသီၣ်တသဲနီတမံၤဘၣ်. မုၢ်နၤခီမး သီၣ်တထြုးပာ်လီၤညါန့ၣ် ဖိဒိၣ်ခွါတၢ်တ့ၢ်ဧၢ, မ့ၢ်မုၢ်ဂၤဒီးတံၤ, တနၤညါအံၤ ယကလဲၤကွၢ်ပၠးဝဲတထံၣ်, တၢ်မ့ၢ်သး ယမၤတၢ်သ့ၣ်တဖၣ်အံၤမ့ၢ်ဝံၤဟီဒုန့ၣ်, ယအဲၣ်ဒိးလၢမုၢ်ဂၤသ့ၣ်အကၠီစၢ်ယ့ၣ် အမါသ့ၣ် ကမၤဘူၣ်န့ၢ်တၢ်လၢကၠီစၢ်ယ့ၣ်အဂီၢ် လၢအသီတဘျီဒီးမး. မၤလံတၢ်တ့ၢ်ဧၢ ဖိဒိၣ်ခွါတၢ်တ့ၢ်, အတံၤသ့ၣ်ကမၤဘူၣ်ဒၣ်ဝဲ. ကၠီစၢ်ယ့ၣ်အပၢ်န့ၣ် အဝဲနုာ်လီၤတဲယၤဒ်န့ၣ်နၤ, မုၢ်ဘိးကဟါမၢ်အဝဲသ့ၣ်က့ၤန့ၣ်လီၤ. တုၤလၢမုၢ်နၤခီ 12 နၣ်ရံၣ်သ့ၣ်တဖၣ်ပၣ်န့ၣ်ဘျီဒုန့ၣ်နီၤ, ကိးစ့မိအပုၢ်ကိးစ့တိန့ၣ် အဝဲကြီကဒါဟးက့ၤစံၣ်ဝါလီၤဝဲဒၣ်လၢ ကရၢၢ်ပူၤနၤဧၢ. ဝဲကၠီတၢ်ဒ့ၣ်, ဝဲကၠီတၢ်ဒ့ၣ်ဧၢ, လၢကၠီစၢ်ယ့ၣ်အဟံၣ်န့ၣ်ဒုအခါအံၤဒု တထြုးပာ်လီၤကယၢ်ပာ်နၤဧၢ ကၠီတၢ်ဒ့ၣ်. ဟါ, မ့ၢ်ဧါ. ကဲ မ့ၢ်ကန့ၣ်ကၠီစ့မိ, ပလဲၤဟီ. တချုးလၢယလဲၤဒံးဘၣ်န့ၣ်နီၤ, ယကွီၤလီၤဃာ်ကသံၣ်ကွီၤမဲာ်လၢယမဲာ်ချံလိာ်ဝံၤလံနီၤ. ယကြီကဒါဝံထီၣ်ဒီးထၢၣ်တဖျၢၣ်ဘျီဒုန့ၣ်, ပလဲၤဝဲဒၣ်လၢအကၠီစၢ်ယ့ၣ်ဟံၣ်န့ၣ်လီၤနီၤ. တၢ်လၢယိၤသလ့အသဝီအံၤန့ၣ် သဝီဖးဒိၣ်တဖျၢၣ်ညါနၤဧၢ. ပလဲၤဘူးထီၣ်ကတုၤလၢကၠီစၢ်ယ့ၣ်အဟံၣ်န့ၣ်နီၤ, ပနၢ်ဟူကၠိဒၣ်လံ. တၢ်သီၣ်ညါန့ၣ် ဒူဒူဒါဒါ, ကၠီသီဒီးဝၤပှီၢ်တၢ်သီၣ် ဝၤတရူးဟံၣ်သီၣ် တၢ်လီၤတူၢ်လီၤတဲာ်သီၣ်န့ၣ်လီၤ. ပလဲၤတုၤလၢအကၠီစၢ်ယ့ၣ်အဟံၣ်ကရၢၢ်ပူၤဘျီဒုန့ၣ်နီၤ, ဖဲန့ၣ်ဒုပထံၣ်ဘၣ်လီၤတံၢ်လီၤဆဲးယါဒီး အံၤ တၢ်လီၢ်ဃၢၤ အဟံၣ်ဃိးညါ ဟံၣ်တနီၤညါဒီတဖျၢၣ်လၢၤမုၢ်, ယၤမးန့ၣ် ယဖုးဘၣ်ယသးဒံး. ဖဲန့ၣ်နီၤ, ယတဲဝဲဒၣ်ကၠီစ့မိလၢ, ကဲ ကၠီစ့မိဧၢ, သုအိၣ်ခိးယၤဖဲအံၤနီၤ, ယကလဲၤထီၣ်ကွၢ်ပၠးဝဲတၢ်လၢဟံၣ်ပူၤနီတထံၣ်. ယဟံးန့ၢ်တၢ်မံလၢစ့တိအစုပူၤဘျီဒုန့ၣ်, ယလဲၤထီၣ်လၢဟံၣ်ပူၤ. တုၤလၢယတုၤလၢဟံၣ်ပူၤဘျီဒုန့ၣ်နီၤ, တဘျီညါအံၤမးနၤ, ပှၤဆဲးထူလီၤယသး ပှၤထူတံၢ်လီၤသ့ၣ်ဘၣ်အီၤဒီးသီၣ်, ပှၤတဖိယီၢ်တဖိထူဟံၣ်ဒူကပၤအီၤဒီးသီၣ်, ဟံၣ်ခံကထၢတဖျၢၣ်အံၤနီၤ, ဟံၣ်သ့ၣ်ဘၣ်ခံကထၢတဖျၢၣ်အံၤ ဟိးထီၣ်တနီၤထီၣ်မးန့ၣ်လီၤ. တၢ်ထူတၢ်သီၣ် တၢ်ဆဲးထူတၢ်သီၣ်အံၤန့ၣ် သီၣ်လိၤလၢဟံၣ်ဖီခိၣ်တကထၢနၤ. ယလဲၤထီၣ်ကဒီးလၢဟံၣ်ဖီခိၣ်တကထၢန့ၣ်, ဟါ, တဘျီညါအံၤဒု ယထံၣ်လံနၤဧၢ, တဲပြဲၢ်လၢပှၢ်ဒိၣ်ပှၢ်ယီၤပူၤတဒုနၤ. အံၤအံၤ ကစၢ်ကျီဘီဧၢ, တပရံတဒုဘၣ်နၤဧၢ, အမိၢ်ပှၢ်န့ၣ်သူညါဒီတဒုလၢာ်, တၢ်ကူတၢ်သိးသ့ၣ်တဖၣ်ဘၣ်နီၤ. အလိၤဒီတဂၤလၢာ်န့ၣ် အိၣ်ဝဲဒၣ်ထဲအဆူၣ်လဲၤလဲၤလီၤ. ဆူၣ်ညါန့ၣ်တဘိဘိဖးထီဒီး အိၣ်ဝဲဒၣ်သူရုကလာ်န့ၣ်လီၤ. အနၢ်ကုတပာ်ဘၣ်တပာ်န့ၣ် လီၤဂာ်ကၢ်သိးဒီး ကဆီနၢ်ကုမးလီၤ. မ့မ့ၢ်လၢအမိၢ်ပှၢ်ဒုးဘၣ်ဒီး ကအိၣ်ထဲသိးပှၤပာ်ဘုဖီ ဘုစဲးသ့ၣ်ညါနီၤ. အခီၣ်ဒီးတပာ်ပာ်တပရံဘၣ်. မ့မ့ၢ်လၢအမဲာ်ချံအီၤဒုန့ၣ် အိၣ်ဝဲဒၣ်ဂီၤအူကလာ်ဘျီဒုန့ၣ်နီၤ, အမဲာ်ချံတတိၢ်တတိၢ် အမဲာ်ချံတဖျၢၣ်တဖျၢၣ်န့ၣ် ကနဲသိးလီခီတဘ့ၣ်ညါ. မ့မ့ၢ်လၢတဲပြဲၢ်အကၠီစၣ်ယ့ၣ်ဟီဒုန့ၣ် အဝဲဖီၣ်ဃုဃာ်ဝဲဒၣ်ဟံၣ်ထူၣ်နၤ. အဖီၣ်ဃုဃာ်ဟံၣ်ထူၣ်အံၤန့ၣ် အဝဲတပျၢ်လီၤဝဲဒၣ်နီတစဲးဖိဘၣ်နၤ. မ့မ့ၢ်လၢတဲပြဲၢ်လၢပှၢ်ပူၤ တဲပြဲၢ်ဖးဒိၣ်တဒုအံၤဟီဒုန့ၣ် ကိးဝဲဒၣ် ကၠီစၣ်ယ့ၣ် တဲပြဲၢ်တဒုအံၤလဲၤလၢ်ယၤဒီးနီၤ, ကိးဝဲဒၣ်ဒ်လဲၣ်ဒ်လဲၣ်ဂ့ၤနၤအံၤသ့ၣ်န့ၣ်, မ့မ့ၢ်လၢ တဲပြဲၢ်ကၠီစၣ်ယ့ၣ်ဟီဒုန့ၣ် ဖီၣ်ဃုတံၢ်ဃာ်ဝဲဒၣ်ဟံၣ်ထူၣ်န့ၣ် တပျၢ်လီၤဝဲဒၣ်နီတစဲးဘၣ်. တဲပြဲၢ်လၢပှၢ်ပူၤတဒုအံၤန့ၣ်နီၤ လဲၤပှၤလီၤဃဲၣ်ဝဲဒၣ် လဲၤယူလီၤဃဲၣ်ဝဲဒၣ် ကၠီစၣ်ယ့ၣ်တဲပြဲၢ်တဒုအံၤနၤအံၤသ့ၣ်န့ၣ် အဝဲယူဝဲ အဝဲဘှါဝဲ အဝဲထုးဝဲဒၣ်တန့ၢ်နီတစဲးဘၣ်, တၢ်တဟူးထီၣ်နီတစဲးဘၣ်နၤ. လီၤဒုန့ၣ် ထူဝဲဒၣ်အချၢ မၤဒၢၣ်ဝဲဒၣ် ဒဲးလီၤဝဲဒၣ်ဒီးအစုန့ၣ်နီၤ ခိၣ်သၣ်ဃံသ့ၣ်န့ၣ်. ဘၣ်ဆၣ်နၤအံၤ မ့မ့ၢ်လၢအကၠီစၣ်ယ့ၣ်ဟီဒုန့ၣ် အတဘၣ်တၢ်နီတမံၤက့ဘၣ်နၤ. အတၢ်စဲးဘုးဝဲဒၣ်ဒီးဟံၣ်ထူၣ်ဖဲန့ၣ် အဝဲဖီၣ်ဃုတံၢ်ဃာ်ဝဲဒၣ်ဟံၣ်ထူၣ်ဖဲန့ၣ်နီၤ. အမ့ၢ်တီၢ်ကၠီစၣ်ယ့ၣ် အမ့ၢ်မၤဒၢၣ်ကၠီစၣ်ယ့ၣ် တထံၣ်ဂ့ၤတထံၣ်ဂ့ၤန့ၣ် ဟံၣ်ဃိးဟံၣ်တနီၤမးလီၤ. တဘျီဃီဖဲန့ၣ် ယတယာ်ကွၢ်ဒီး ယအီၣ်ဘၣ်လံမးနီၤ. တၢ်လၢတဲပြဲၢ်ကၠီစၣ်ယ့ၣ်န့ၣ် ခီဖျိလၢအတၢ်ဘူၣ်ချံသ့ၣ်နၤသ့ၣ် အတၢ်ဘူၣ်သ့ၣ်အိၣ်အဃိသတးန့ၣ် တဲပြဲၢ်လၢပှၢ်ပူၤတဒုအံၤ တမ့ၢ်လၢအမၤကၠီစၣ်ယ့ၣ်ကန့ၢ်ဒီး အက့ၤကိးကၠီစၣ်ယ့ၣ်ကန့ၢ်ဘၣ်. ခီဖျိလၢကၠီစၣ်ယ့ၣ်န့ၣ် တချုးအသံဘၣ်, တချုးသံဘၣ်အခါန့ၣ်နီၤ အဝဲစွဲလၢဝဲဒၣ်အဖိဒီးအမါအဃိသတးန့ၣ် အဝဲဘၣ်ကဲထီၣ်ဝဲဒၣ် တဲပြဲၢ်တၢ်လီၤမးနီၤ. ဘၣ်သ့ၣ်သ့ၣ်အဝဲမ့ၢ်တစွဲလၢ်ဘၣ်ဖုးအဖိဒီးအမါဘၣ်န့ၣ် အဝဲကတုၤလၢ တၢ်ဂ့ၤတၢ်ဝါအလီၢ်ဒီးလီၤတံၢ်လံ. အဃိသတးန့ၣ်နီၤ ခီဖျိလၢအတၢ်ဘူၣ်အိၣ် အမၤပာ်တၢ်ဂ့ၤတၢ်ဝါသ့ၣ်တဖၣ်အိၣ်အဃိသတးန့ၣ် တဲပြဲၢ်လၢပှၢ်ပူၤတဒုအံၤန့ၣ် တၢ်မၤဝဲဒၣ်ကၠီစၢ်ယ့ၤ တဲပြဲၢ်အံၤတန့ၢ်နီတမံၤဘၣ်. ဖဲန့ၣ်အဆၢကတီၢ်န့ၣ်နီၤ တဲပြဲၢ်လၢပှၢ်ဒိၣ်ပှၢ်ယီၤပူၤတဒုအံၤန့ၣ် အဝဲကွၢ်ထံယၤနၤဧၢ, ကၠီစၢ်ယ့ၤနၤအံၤသ့ၣ်န့ၣ် ဖီၣ်ဃုဂၤဟံၣ်ထူၣ်တခီခီဒီး အဃၣ်ဂီၤခိၣ်လၢယအိၣ်ဘျီဒုန့ၣ် အဝဲကွၢ်ဃီၤတၢ်လၢယအိၣ်က့ၤနၤ. ဖဲန့ၣ်နီၤ ယကရီကဒါထုးထီၣ်ဝဲဒၣ် ထၢၣ်ကဒံပာ်ဖိလၢယထၢၣ်ဝံတဖျၢၣ်အံၤပူၤဘျီဒုန့ၣ် ယထုးထီၣ်ဝဲဒၣ်မၢ်ဖဲဝၤအဂီၤလၢယစုလိၤဘျီဒုဒီး ယစးထီၣ်ပဲာ်ဝဲဒၣ် ယစးထီၣ်ကိးဝဲဒၣ်မၢ်ဖဲဝၤန့ၣ်လီၤ. တၢ်သွၣ်ခိၣ်ကစၢ်မၢ်ဖဲဝၤ, အခါအံၤန့ၣ် တၢ်တ့ကွဲမုာ်နၤဒီး တၢ်တ့ပဲာ်နၤလီၤ. ဝံသးစူၤဟဲကွၢ်ဃီၤဘၣ်လဲၣ်အံၤ. အ့ဟ့, မၢ်ဖဲဝၤဟိးထီၣ်လံ, မၢ်ဖဲဝၤတၢ်ဂီၤဖိတဒုအံၤဟိးထီၣ်လံနၤဧၢ. ဖဲန့ၣ်နီၤ မၢ်ဖဲဝၤအဂီၤတဒုအံၤန့ၣ် အသးသမူနုာ်လီၤဘျီဒုန့ၣ်နီၤ ဟိးထီၣ်ဂဲၤထီၣ်ဘျီဒုန့ၣ် ဂဲၤဆၢထၢၣ်ဝဲဒၣ်လၢယစုညါသးလိၤအံၤယါဒီးနီၤ. ဖဲန့ၣ်နီၤ ယယိၤဃီၤယစုဘျီဒုန့ၣ် ယဒုးနဲၣ်ပၠး တဲပြဲၢ်ခံဒုအံၤလၢမၢ်ဖဲဝၤအဂီၤအံၤယါဒီးနီၤ. အ့ဟ့နၤ, ဖးလီၤတမံၤညါနၤဧၢ, တုၤလၢယဒုးနဲၣ်အဝဲသ့ၣ်ဒီးမၢ်ဖဲဝၤအဂီၤတထံၣ်ဃီန့ၣ် တဲပြဲၢ်လၢပှၢ်ဒိၣ်ပှၢ်ယီၤတဒုအံၤန့ၣ် ချံးလီၤခီၣ်တထံၣ်ဃီလီၤနၤ. တဲပြဲၢ်ကၠီစၢ်ယ့ၤနၤအံၤသ့ၣ်န့ၣ် ချံးလီၤခီၣ်က့ၤနၤဧၢ. ကဲ, ယကတဲနသု, တဲပြဲၢ်လၢပှၢ်ဒိၣ်ပှၢ်ယီၤပူၤ တဲပြဲၢ်အကၠီစၢ်ယ့ၤန့ၣ် ခီဖျိလၢအဝဲစွဲလၢအဖိအမါအဃိသတးန့ၣ် အဝဲဟးက့ၤကဲထီၣ်က့ၤတဲပြဲၢ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအတၢ်ဘူၣ်သ့ၣ်နၤသ့ၣ်န့ၣ် အပတီၢ်ထီမ့ၢ်နၤဒံး, အစိကမီၤဒိၣ်မ့ၢ်နၤဒံးအဃိသတးန့ၣ် နကက့ၤကိးအီၤ, နကမၤအီၤဒ်လဲၣ်ဒ်လဲၣ်နၤအံၤသ့ၣ်န့ၣ် နမၤအီၤတန့ၢ်ဘၣ်. ကဲ, တဲပြဲၢ်လၢပှၢ်ဒိၣ်ပှၢ်ယီၤပူၤဧၢ, စးထီၣ်ခါအံၤဒီးခါဆူမဲာ်ညါန့ၣ် နတဘၣ်ဃးလၢသဝီတဖျၢၣ်အံၤပူၤလၢၤဘၣ်, နတဘၣ်ဃးဒီးကၠီစၢ်ယ့ၤလၢၤက့ဘၣ်. လၢတၢ်သွၣ်ခိၣ်ကစၢ်မၢ်ဖဲဝၤအမဲာ်န့ၣ် ယနီၣ်က့ၤဝံၤနၤလီၤ. က့ၤဝံၤလၢနတၢ်အိၣ်တၢ်ဆိးအလီၢ်လၢ ပှၢ်ဒိၣ်ပှၢ်ယီၤအပူၤန့ၣ်, မ့မ့ၢ်လၢ စၢ်ယ့ၤတဲပြဲၢ်အတၢ်ဂ့ၢ်အံၤဟီဒုန့ၣ် ယကဟံးဒၣ်ဝဲမူဒါ, တၢ်ဝဲအံၤန့ၣ် မၢ်ဖဲဝၤအမဲာ်အတၢ်ကလုၢ်လီၤ. ပှၤအံၤ, မၢ်ဖဲဝၤအဂီၤဖိတဒုအံၤနၤအံၤသ့ၣ်န့ၣ် အစိကမီၤဖးဆူညါနၤဧၢ. တုၤလၢယတဲယါန့ၣ်ဝံၤတထံၣ်ဃီဘျီဒုန့ၣ်နီၤ, တဲပြဲၢ်လၢပှၢ်ဒိၣ်ပှၢ်ယီၤပူၤတဒုအံၤန့ၣ် အဝဲခါထီၣ်ခီၣ်တခါဘၣ်တခါဒီး စံၣ်လီၤဝဲဒၣ်လၢဟံၣ်ပူၤန့ၣ်လီၤ. ကဲ, ကၠီစၢ်ယ့ၤ, နၤနၤအံၤသ့ၣ်န့ၣ် နသံဝံၤလံ. ခီဖျိလၢနစွဲလၢနဖိနမါအဃိသတးန့ၣ် နတစိာ်တလိၤဘၣ်ဒီး နကဲထီၣ်ဘၣ်တၢ်ကကါအံၤလီၤ. ဘၣ်ဆၣ်သနာ်က့အခါအံၤန့ၣ် ဆၢကတီၢ်တုၤလၢနကဘၣ်စိာ် နကဘၣ်လိၤထီၣ်လီၤ. နကဘၣ်လဲၤက့ၤလၢတၢ်ဂ့ၤတၢ်ဝါအလီၢ်လီၤ ကၠီစၢ်ယ့ၤဧၢ. တုၤလၢယတဲအီၤယါန့ၣ်ဘျီဒုန့ၣ်နီၤ, တဲပြဲၢ်အကၠီစၢ်ယ့ၤန့ၣ် အကျၢၢ်ကျးလီၤခိၣ်နၤဧၢ. ကၠီစၢ်ယ့ၤန့ၣ် တမ့ၢ်လၢအပိာ်အပၢ်ဟးဂီၤလီၤပျံၤလီၤဖုးတမ့ၢ်က့ဘၣ်နၤ, ဒီးဆ့ကူဆ့ကၤဒီးထဲဖိမနၤဖိ ကကနၤနၤ ကၢ်သိးနၤသ့ၣ်ယၤသ့ၣ်လီၤယၤဒီး ကဲ, ကၠီစၢ်ယ့ၤဧၢ, ကနၣ်မ့ၢ်ထံနီၤ, အခါအံၤန့ၣ် နဟးထီၣ်ကွံာ်လၢဟံၣ်တဖျၢၣ်အံၤပူၤဘျီဒုန့ၣ် ဟးအိၣ်ဆိလၢသ့ၣ်တခိၣ်ခိၣ်အခံလိၤနီၤ. ဘျီဒုန့ၣ် နဖိနမါသ့ၣ်ကမၤဘူၣ်န့ၢ်နၤတၢ်, ဖဲန့ၣ်တယါနၢ်မ့ၢ်ဂ့ၤ, ပှၤမ့ၢ်ဟ့ၣ်လီၤနၤအမျၢ်န့ၣ် ကိးသးဒူၣ်မ့ၢ်လီၤတံၢ်လီၤဆဲးနီၤ. အဝဲန့ၣ် မၢ်ဖဲဝၤအမဲာ်လီၤ. အ့ဟ့, တုၤလၢယတဲကၢ်န့ၣ်ဝံၤဘျီဒုန့ၣ်, တဲပြဲၢ်ကၠီစၢ်ယ့ၤန့ၣ် အကျၢၢ်ကျးလီၤခိၣ်ဒီးမဲာ်ထံမဲာ်နိနၤဧၢ. န့ၣ် အဝဲကျၢၢ်ကျးလီၤခိၣ်ဒီးလံနၤ. ကဲ, ကၠီစၢ်ယ့ၤဧၢ, မ့ၢ်ကၢ်န့ၣ် စံၣ်လီၤအခါအံၤ လဲၤအခါအံၤဟီ, တၢ်ဝဲအံၤန့ၣ် ပှၤအိၣ်ခိးတၢ်သွၣ်ခိၣ်ကစၢ်မၢ်ဖဲဝၤအမဲာ်လီၤ. န့ၣ်န့ၣ်န့ၣ်, ကၠီစၢ်ယ့ၤဟိးထီၣ်လံ, စံၣ်လီၤလံနၤဧၢ. ကၠီစၢ်ယ့ၤစံၣ်လီၤဘျီဒုန့ၣ် ယၤနၤအံၤသ့ၣ်န့ၣ် ယပိာ်ထီၣ်ဝဲဒၣ်ကၠီစၢ်ယ့ၤအခံန့ၣ်, ယစံၣ်လီၤလၢဟံၣ်ကရၢၢ်ပူၤဘျီဒု, ယဟးဃုကွၢ်တၢ်လၢသ့ၣ်ခံဂၤဒီးနီၤ. န့ၣ်န့ၣ်န့ၣ် ယထံၣ်လံနၤဧၢ, ကၠီစၢ်ယ့ၤတဂၤ အိၣ်ခိးတၢ်လၢ မီၤကျီၢ်တထူၣ်အခံနၤဧၢ. ယလဲၤတဲကျၢၤဘၣ်ကၠီစၢ်ယ့ၤအမိၢ်ပၢ်တၢ်ခဲလၢာ်ခဲဆ့ဘျီဒုန့ၣ်နီၤ, ကၠီစၢ်ယ့ၤအဖိအမါဒီးအမိၢ်ပၢ်သ့ၣ်န့ၣ် မုၢ်ဝါထီၣ်ဘျီဒု အဝဲသ့ၣ်လဲၤပှ့ၤဝဲဒၣ်တၢ်ဘီဒီးတၢ်အီၣ်တၢ်အီသ့ၣ်နၤသ့ၣ်ဘျီဒုန့ၣ်, ဟးက့ၤမၤဘူၣ်န့ၢ်ဝဲတၢ်လၢ ကၠီစၣ်ယံၤအဂီၢ်ယၤဒီးနီၤ. မ့မ့ၢ်လၢယၤဟီဒုန့ၣ်နီၤ, မၤကဒီးလၢခံတနံၤ ဂီၤခီမးဒီး ယဟးက့ၤဝဲဒၣ်လၢယသဝီထနီကိန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပုၢ်ဒ့နီၢ်နီၢ်ကၠီကၠီ မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲး, လၢနသုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်ယွၤဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒ်နီၢ်ဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.